ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ မ်နသုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံနီၢ်ဂၤဒဲးန့ၣ်တက့ၢ်. တနံၤညါအံၤန့ၣ် Rain Gold ကတဲကတၢၢ်ဂ့ၤဝဲဒၣ် ယဖုဖုအမှ့ၢ်လၢတၢ်သွၣ်ခိၣ်အကူးနီၣ်ဂံၢ်ခံဒီးအကတၢၢ်န့ၣ်လီၤ. ကဲ မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤပကစးထီၣ်လဲၤလၢပတၢ်တဲန့ၣ်လီၤ. ယဖုဖုအမှ့ၢ်လၢတၢ်သွၣ်ခိၣ်. ဖဲမဟါန့ၣ် တၢ်တဲဖိဒ်အံၤတုၤဝဲဒၣ်လၢ တၢ်ထံၣ်ဒီးပှၤကွၢ်ကျီၢ်ဖိအဖှဲးသ့ၣ်တဖၣ်န့ၣ် လဲၤမၤပျီဝဲဒၣ်ဖၠၣ်ယၤဒီးနီၤ ပတီၢ်လီၤဝဲဒၣ် သ့ၣ်ဒ့ဝၣ်ဒ့မ့ၢ်နီၤ, တၢ်မုၢ်တၢ်ဘိတၢ်မဲတၢ်မါသ့ၣ်တဖၣ်န့ၣ် ပတီၢ်လီၤဘံၣ်တၤဝဲဒၣ်ဒီး ဝၣ်တဂၤတဘိတဂၤတဘိဘျီဒုန့ၣ်နီၤ, ပဝၣ်လီၤဝဲဒၣ်လၢဖၠၣ်ဖီလာ်လီၤဒုန့ၣ် ပခူၣ်က့ၤဝဲဒၣ်ဘျၢၣ်သ့ၣ်မနုၤသ့ၣ်လီၤဒုန့ၣ်နီၤ, ဖဲန့ၣ်ဆၢကတီၢ်န့ၣ် သဝီသးပှၢ်ဒီးဟဲလီၤက့ၤနီၤ, သဝီသးပှၢ်ဟဲလီၤပာ်ဝဲဒၣ်ဒီး ပှၤသူၣ်ဘီသးစၢ်တနီၤ ပၣ်ဃုာ်ဝဲဒၣ်ဒီး လဲၤသမါသရၣ်သ့ၣ်က့ၤအဃိသတးဒီးနီၤ, ပဲတြီပိာ်ဖိလၢအဟးဂူာ်ဟးဂီၤသ့ၣ်တဖၣ်န့ၣ် ဖးထီၣ်က့ၤ တီၢ်ဂ့ၤထီၣ်က့ၤ တီၢ်ကျၢၤထီၣ်က့ၤဧါဒီးနီၤ, တၢ်လၢဘၣ်မၤဂ့ၤထီၣ်သ့ၣ်တဖၣ်န့ၣ် မၤဂ့ၤထီၣ်က့ၤ, တၢ်လၢဘၣ်တီၢ်လီၤအီၤသ့ၣ်တဖၣ်န့ၣ် တီၢ်လီၤအီၤယါဒီး တၢ်လၢဘၣ်ဒူၣ်ထီၣ်သ့ၣ်တဖၣ်န့ၣ် နဒူၣ်ထီၣ်ယၤဒူၣ်ထီၣ် နခွဲးလီၤယၤခွဲးလီၤ နမၤစၢၤယၤမၤစၢၤယါဒီးနီၤ. ဖဲန့ၣ်နီၤ ယၤတဂၤ ယၤတၢ်ထံၣ်မ့ၢ်နီၤ, ယထးခိၣ်ထီယပျံၤထီယဲနီၤ, ယလဲၤတဲဝဲဒၣ် ကၠီမိလၢ အဝဲပှၤသူၣ်ဘီၣ်သးစၢ်အခိၣ်မ့ၢ်နီၤ အမံၤလၢကၠီမိန့ၣ် ယတဲအီၤလၢ ကၠီမိဧၢ, လၢဖၠၣ်အခိၣ်ဒိၣ် သ့ၣ်ဂံၢ်ဝၣ်ဂံၢ်သ့ၣ်တဖၣ်န့ၣ်မ့ၢ် နတကျီပျီတမၤပျီယၤ တၢ်ထံၣ် သ့ၣ်ဂံၢ်ဝၣ်ဂံၢ်လၢအထီၣ်လၢ ဖၠၣ်အခိၣ်ဒိၣ်သ့ၣ်တဖၣ်အံၤ အကျၣ်လၢာ်လံ, ဒီးအဝဲကဲဘၢးဝဲဒၣ်ဒီးဖၠၣ်ခိၣ်ဒိၣ်ဘျီဒုန့ၣ် အကျၣ်ဒီးသိးပျါသ့ၣ်နၤသ့ၣ်လၢာ်လံ, ကျၣ်ဃုာ်ဒီးသိးပျါသ့ၣ်လၢာ်လံ. နမ့ၢ်လဲၤကျီပျီဘၣ်ဖုးဒု လီၤပှီၢ်လၢာ်လီၤသုတၢ်ထံၣ်, ပာ်ကါအံၤ အိၣ်ဒၣ်ဝဲကါအံၤ ကဂ့ၤဒၣ်ဟီ တုၤလၢပမၤပျီပမၤရှဲက့ၤဝဲဒၣ် ဖၠၣ်ဖိတဖျၢၣ်အံၤ အခိၣ်အဃၢၤ ဖၠၣ်အကိပူၤ ဖၠၣ်အဖီခိၣ် ဖၠၣ်အဖီလာ်သ့ၣ်မနုၤသ့ၣ်ဝံၤဝဲဒၣ်ခဲလၢာ်ဘျီဒုန့ၣ် ဖၠၣ်ဖိတဖျၢၣ်အံၤ နကွၢ်ဒီးလီၤအိၣ်က့ၤနီၤ, ဖဲတဘူးတယံၤ ဖဲခိၣ်ဃၢၤသ့ၣ်တဖၣ်န့ၣ် လီၤပျီလၢာ်လံယါဒီးနီၤ, အပျီန့ၣ်ကအိၣ်လၢအပ့ၢ် 30 ပ့ၢ် 40 ညါမ့ၢ်နီၤ, ပမၤလီၤပျီတၢ်အံၤန့ၣ်နီၤ. ဖၠၣ်တဖျၢၣ်အံၤန့ၣ် ဘၣ်တၢ်တ့ဃာ်အီၤ တအိၣ်ဒီးအပတီၢ်ဘၣ်မ့ၢ်နီၤ, ခီပညီန့ၣ် ဟံၣ်န့ၣ်အိၣ်ဝဲဒၣ်တပတီၢ်တပတီၢ်တမ့ၢ်ဧါနီၤ, မ့မ့ၢ်အခန်းဒီးအခန်း မ့မ့ၢ်လီၢ်မံဒီးလီၢ်မံ တၢ်ဖီအလီၢ်ဒီးတၢ်ဖီအလီၢ်, ဘၣ်ဆၣ်သနာ်က့ မ့မ့ၢ်ဖၠၣ်ဖိတဖျၢၣ်အံၤဒုန့ၣ် အိၣ်တဘျိထိ, မ့မ့ၢ်သးလၣ်ပူၤန့ၣ် သးလၣ်ပူၤတဘ့ၣ်ဃီလီၤမ့ၢ်နီၤ, အလီၤဖုၣ်ဂၤအပကၠီၤသ့ၣ်နၤသ့ၣ်တအိၣ်နီတမံၤဘၣ်. ဖဲန့ၣ်နီၤ ပှၤသူၣ်ဘီၣ်သးစၢ်သ့ၣ်တဖၣ် ကျီန့ၢ်ဝၣ်သ့ၣ်မနုၤသ့ၣ်လီၤဒုန့ၣ်နီၤ, ထံထီၣ်ဝဲဒၣ်ကၠီသီးတၢ်ဒူၣ်, ထံထီၣ်ဝဲဒၣ်ကၠီသီးတၢ်အခိၣ်ဒိၣ်သ့ၣ်နၤသ့ၣ်လီၤဒုန့ၣ် တ့ထီၣ်န့ၢ်ဝဲဒၣ်ဖးကပူၤတဖျၢၣ်န့ၣ်လီၤ. ဒီးကၠီသီးဒီးပှၤတမှံၤသ့ၣ်တဖၣ်ကဖီအီၣ်တ့ၤအီၣ်ဂီၢ်ယၤဒီးနီၤ တုၤလီၤလၢမုၢ်ဟါလီၤဘျီဒုန့ၣ် ဖၠၣ်ဖိတဖျၢၣ်အံၤ ပှၤအိၣ်ဝဲဒၣ်သ့ဂ့ၤဂ့ၤလံနီၤ. တုၤလၢဝံၤအတဲာ်ဘျီဒုန့ၣ် သးပှၢ်ဟဲတုၤလီၤဒုန့ၣ်နီၤ, သးပှၢ်န့ၣ်ဟဲကၠီၤဝဲဒၣ်ဒီး ထံကတံာ်မ့ၢ်နီၤ, ကၠီသီးဒီးကတံာ်မီလီဖးဒိၣ်သ့ၣ်တဖၣ်န့ၣ်ယါဒီးနီၤ, လီၤဒုန့ၣ် သးပှၢ်န့ၣ်ဟဲဆီၣ်ဝဲဒၣ်ဒီး လ့ၣ်ဆီၣ်ဖိတခိၣ်ယဲနီၤ, လၢပှၤတီၣ်ထီၣ်ဝဲဒၣ်ကတံာ်လၢလ့ၣ်ပူၤလီၤဒုန့ၣ် ပှၤဆီၣ်ဝဲဒၣ်သ့ၣ်တဖၣ်န့ၣ်မ့ၢ်နီၤ. လ့ၣ်လၢအဝဲတခိၣ်ဟီဒုန့ၣ် ပာ်ဝဲဒၣ်ဒီးဃုသး, သိ, အံသၣ်အဆိကမိၣ်, ပသၢဂီၤပသၢဝါသ့ၣ်တစဲးတမှဲးယါဒီးနီၤ. ကဲ, တၢ်ထံၣ်သ့ၣ်အဖှဲး, နသုထီၣ်န့ၢ်မီၤကျီၢ်သၣ်နီတထံၣ်ဧါ. ကဘၣ်ဖီအီၣ်တ့ၤအီၣ်ဒၣ်ဒံးလံ, ကဘၣ်ဖီအီၣ်ကသူဟီၣ်ဘီၣ်သ့ၣ်ဒံး. ကဲ, ထီၣ်န့ၢ်, ဘ့န့ၢ်မီၤကျီၢ်သၣ်သ့ၣ်ဘျီဒုန့ၣ် မီၤကျီၢ်လၢ်ဘီၣ်ဘီၣ်ဖိသ့ၣ်တဖၣ်န့ၣ် ဘ့န့ၢ်, ပဖီလၢကသူကျါန့ၣ် အီၣ်ဝံၣ်က့ၤဒီး ဖဲန့ၣ်နီၤ သးပှၢ်န့ၣ်တဲကဒီးဝဲဒၣ်လၢ တၢ်လၢပမၤစၢၤပှၤန့ၣ် ပမၤစၢၤပှၤလၢပှၤလိၣ်ဘၣ်တၢ်မၤစၢၤသပှၢ်ကတၢၢ် ပှၤဘၣ်ကီဘၣ်ခဲသပှၢ်ကတၢၢ်န့ၣ် နန့ၢ်တၢ်ဘူၣ်လီၤ. မုာ်ဂ့ၤဖှီၣ်ဂ့ၤမ့ၢ်နီၤ, ဘၣ်ဃးလၢပှၤသံအခါမ့ၢ်ဂ့ၤ, ပှၤသူၣ်ခုသးခုအခါမ့ၢ်ဂ့ၤ, ပှၤသူၣ်ဘၣ်ဖှီၣ်သးဘၣ်ဖှီၣ်အခါမ့ၢ်ဂ့ၤန့ၣ် နမၤစၢၤန့ၣ်အဂ့ၤကတၢၢ်လီၤ. ပဝဲဒၣ်ပဖှဲးနၤအံၤသ့ၣ်န့ၣ်နီၤ ပခံဖးဖှံညါနၤ, ဖဲလၢသးပှၢ်တဲဘၣ်ဝံၤတထံၣ်ဃီန့ၣ် ပတုာ်ထီၣ်လၢသးမိၢ်ကျ့ၤခံလံနၤဧၢ, တဘၢတၢ်အုးယဲနၤနီၤ, အမၠီၤကၠဲးသ့ၣ်အီၤဒီးပၢ်တနီၤက့ၤဧါသ့. ဖဲန့ၣ်အဆၢကတီၢ်န့ၣ် ယပာ်သူၣ်ပာ်သးဘၣ်လၢ ပှၤတမှံၤအကျါ အပိာ်ခွါအသးနံၣ်အိၣ်ထဲသိးယၤတဂၤအံၤန့ၣ် အဝဲနၤအံၤသ့ၣ်န့ၣ် အခံဖးဖှံညါနၤ, အဝဲထီၣ်ဝဲဒၣ်လၢသးမိၢ်ကျ့ၤထူအခံမးတကးဘၣ်နၤ, ထီၣ်ဝဲဒၣ်လၢအခိၣ်ကၠီၤဘျီဒုန့ၣ် အဘ့ဝဲဒၣ်သးမိၢ်ကျ့ၤအသၣ်သ့ၣ်တဖၣ်မးတကးဘၣ်, ဘ့ဃုာ်ဝဲဒၣ်ဒီးသးမိၢ်ကျ့ၤအကၠီၤအဒိးဘီၣ်ဘီၣ်ဖိသ့ၣ်တဖၣ်န့ၣ်ဒံး တုၤလၢဖီအီၣ်တ့ၤအီၣ်တၢ်ဝံၤ တုၤလၢမုၢ်ဟါလီၤဘျီဒုန့ၣ်နီၤ, ပှၤတမှံၤသ့ၣ်တဖၣ်အံၤ ချ့လီၤခီၣ်ဘျီဒုန့ၣ် ဘါလီၤဝဲဒၣ်သးပှၢ်ဒီး စံးဘျုးစံးဖှိၣ်တၢ်ဘျုးဝဲဒၣ်သးပှၢ်ယၤဒီးနီၤ. ဖဲန့ၣ်နီၤ အဝဲသ့ၣ်ဘါလီၤဝဲဒၣ်သးပှၢ်ဝံၤဘျီဒုန့ၣ် အဝဲသ့ၣ်ပာ်လီၤဒုးအီၣ်ပှၤ အဲၣ်ခၣ်ပှၤ တူၢ်လိာ်ပှၤဒီး မံၤဘဲဝဲၤမးနီၤ, မံၤဘဲန့ၣ် ပှၤဝဲၤထီၣ်ဝဲဒၣ်ဒီးအံသၣ်ဖိတစဲးဖိ ဘျီဒုန့ၣ်နီၤ, အဝဲသ့ၣ်ဒုးအီၣ်ပှၤမံၤဘဲ, မံၤဘဲအချံတဖျၢၣ်တဖျၢၣ်န့ၣ်မးနီၤ ကအိၣ်နဲသိးစုမုၢ် စုဆၣ်ကအိၣ်တကမဲာ်တကမဲာ်ညါမးနီၤ, တဖျၢၣ်ဖျၢၣ်ဖးဒိၣ်ဖးထီညါ အမံၤပဲသ့ၣ်တဖၣ်န့ၣ် အပဲအသၣ်သ့ၣ်တဖၣ်န့ၣ်မးနီၤ, နအီၣ်လီၤတထံၣ်န့ၣ်နီၤ တဖျၢၣ်တဖျၢၣ်န့ၣ် အါယၤပါယၤဘျီ နအ့ၣ်ညါပြၤပြၤန့ၣ် ဝံၣ်သိမးလီၤ. ဒီးပလီၤဘှံးလီၤတီၤပၠး, ဒီးပလီၤဘဲပၠးကန့ၣ်နီၤ ပဖှဲးသ့ၣ်တဖၣ်အံၤ ပအီၣ်တထံၣ်န့ၣ် အါနၢ်လိာ်နီၤ, အီၣ်တထံၣ်န့ၣ် အီၣ်လၢကးကး အီၣ်လၢအီၣ်ဘျဲဘျဲလီၤနီၤ. ဖဲန့ၣ်နီၤ မ့မ့ၢ်လၢပှၤတမှံၤအကျါ အညါပှၢ်ကတၢၢ်မးနီၤ, အမုၢ်ဂၤတဂၤအံၤဟီဒုန့ၣ် ဟ့ၣ်လီၤဒုးအီၣ်ဝဲဒၣ်သးပှၢ်လၢ ကိးကံသၣ်မံသ့ၣ်မးနီၤ, သကွံသၣ်မံသ့ၣ်တဖၣ်န့ၣ်လီၤ. မုၢ်ဟါလီၤယဲၢ်ယီၤယဲၢ်ယီၤဒီး မုၢ်ဘိကလီၤနုာ်လံ. အဆၢကတီၢ်ခါန့ၣ်ဒုး ပှၤကိးဝဲဒၣ်လၢ ပှၤတုၢ်ကျီၢ်တပဲၢ်အဆၢကတီၢ်ယၤဒီးနီၤ နယါသွင်းချိန်ယၤဒီး မ့ၢ်တုၤလီၤလၢ ပှၤတုၢ်ကျီၢ်တပဲၢ်အဆၢကတီၢ်လီၤန့ၣ် ပဝဲဒၣ်ပှၤကွၢ်ကျီၢ်ဖိသ့ၣ်တဖၣ်န့ၣ် ညီနုၢ်လၢ ပဟးလူၤကိးဂ့ၤပကျီၢ်မးနီၤ, ပနီၣ်ဂ့ၤပကျီၢ်ဘျီဒုန့ၣ် ပနာ်ဂ့ၤပကျီၢ်ဘျီဒုန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢပဘၣ်က့ၤလၢသဝီပူၤလံယၤဒီးနီၤ. ယကွၢ်ထီၣ်မုၢ်တဘ့ၣ်အမဲာ်သၣ်တဂ့ၤအါအါလၢၤဘၣ်. လီၤနုာ်ဝဲဒၣ်ကယီကယီလံနီၤ လၢကစၢၢ်အလီၢ်ခံတကပၤန့ၣ်, မၤသးအဝဲဆဲးဖျါထီၣ်သးတစဲးတစဲးဖိဒံးနီၤ မုၢ်ဖိတဘ့ၣ်အံၤန့ၣ်. မ့မ့ၢ်ဘၣ်ကိးနံၤနံၤ မ့မ့ၢ်လၢပူၤကွံာ်ဖဲလၢပှၤတမှံၤတဟဲဒံးဘၣ်ခါန့ၣ်ဟီဒုး မုၢ်ပကွၢ်ထီၣ်မးနီၤ မုၢ်တၢ်ကပီၤလီၤထီၣ်လံ လီၤနုာ် မိၢ်ကလီၤလၢကစၢၢ်အလီၢ်ခံအချၢဃံလံန့ၣ်နီၤ, ပကရီကဒါသ့နီၣ်ကွံာ်ပကျီၢ်ဘျီ ပနီၣ်က့ၤပကျီၢ်ဘျီဒုန့ၣ် အခါအံၤဒုး ပက့ၤလံမးနီၤ ပက့ၤလၢသဝီပူၤလံ. တနံၤညါအံၤဟီဒုန့ၣ် အလီၤလီၤဆီဆီနၤ, လီၤဂာ်ကၢ်သိးဒီးတၢ်ထုးဃၢယၤအိၣ်တခါခါဟီ, ယတဘၣ်သးက့ၤလၢဟံၣ်ဒံးဘၣ်နၤ. ဘၣ်မနုၤဒုးအဃိလဲၣ်ဒုး ယတသ့ၣ်ညါဘၣ်. ဘၣ်ဒီးတၢ်ထုးဃၢပှၤဟီဒုန့ၣ် ကမ့ၢ်ဝဲဒၣ် ပှၤဟံၣ်ဖိဃီဖိတဒူၣ်အံၤလီၤဧါသၢနီၤ. ဘၣ်ကိးနံၤနံၤ ဘၣ်ကိးဟါဟါန့ၣ် လၢတၢ်သွၣ်ခိၣ်တဖျၢၣ်အပူၤအံၤန့ၣ်နီၤ သ့ၣ်ထူၣ် တၢ်မုၢ်တၢ်ဘိသ့ၣ်မနုၤသ့ၣ်တဖၣ်န့ၣ် မုၢ်မ့ၢ်ဟါလီၤကါအံၤန့ၣ် နကွၢ်လီၤပျံၤထီၣ်ကယီကယီယဲယၤဒီးနီၤ. မ့မ့ၢ်တဟါညါအံၤဟီဒုန့ၣ် သ့ၣ်ထူၣ်ဝၣ်ထူၣ် သခိးထူၣ်ကိၢ်ကိးထူၣ်သ့ၣ်မနုၤသ့ၣ်တဖၣ်အံၤန့ၣ် အတလီၤပျံၤလၢပဂီၢ်လၢၤဘၣ်. ဘၣ်မနုၤဃိလဲၣ်န့ၣ် ဖၠၣ်ဖိတဖျၢၣ်အံၤန့ၣ် မ့ၣ်အူကပီၤဝဲဒၣ်ပံလ့လ့ ပံလ့လ့ဒီး ဖၠၣ်ဖိတဖျၢၣ်အံၤ ကဲထီၣ်ဝဲဒၣ်တၢ်ထုးဃၢလၢပဂီၢ်ဧါသၢ. မ့ၢ်ဘၣ်တဲတီတီန့ၣ် ပှၤဟံၣ်ဖိဃီဖိတဒူၣ်အံၤ အမံၤမးန့ၣ် ယတသ့ၣ်ညါဒံးဘၣ်. ဘၣ်ဆၣ်သနာ်က့ တနၤညါအံၤ လီၤဂာ်ကၢ်သိးဒီး ယတစံးဆးအဝဲသ့ၣ်ဘၣ်. လီၤဂာ်ကၢ်သိးဒီး ယဘၣ်ယိၣ်တၢ်လၢအဝဲသ့ၣ်ဂီၢ်လီၤ. လၢတၢ်သွၣ်ခိၣ်ပူၤအံၤ လၢမုၢ်နၤတၢ်ခံး ဒီးမ့ၣ်အူအီၤဒီးကပီၤပံလ့လ့ ပံလ့လ့ ဒီးပ့ၢ်ပီၤတအိၣ် မနုၤတအိၣ် ပစိၤအ့ၣ်တၢ်ဃၣ်ဖျးတဘၢဘၢအံၤ မ့ၢ်အဝဲသ့ၣ်ကမံက့ကကါလဲၣ် တဲတဘၣ်ဘၣ်တၢ်အံၤ. ဘျီဒုန့ၣ် ယဆိကမိၣ်က့ၤလၢ အီ တၢ်အံၤ ဖၠၣ်လၢအဝဲသ့ၣ်ဟဲအိၣ်ပတုာ်အခါအံၤတဖျၢၣ်အံၤန့ၣ်နီၤ တမ့ၢ်လၢအိၣ်ယံၤဒီးသဝီက့ဘၣ်အံၤ မ့ၢ်တမံၤတမံၤဒီး ပဟဲတုၤတထံၣ်ဃီထံၣ်ဃီလီၤ တမ့ၢ်ဧါ. ဖဲန့ၣ်ယဂုာ်ကျဲးစၢးဖၠးဝံၤသးညီစ့ၣ်ဘျီဒုန့ၣ် ယကရီကဒါဟးဃုနီၣ်ဂ့ၤကျီၢ်ဘျီဒု ယနာ်ကွၢ်ယကျီၢ်တဒုဘၣ်တဒု ကျီၢ်သ့ၣ်တဖၣ်တလီၤမၢ်နီတဒုဘၣ်. ကျီၢ်သ့ၣ်တဖၣ်ပှဲၤဝဲဒၣ်အဃိသတးဒီးနီၤ ယမူထီၣ်ကျီၢ်နီထီၣ်ဂ့ၤကျီၢ်ဘျီဒုန့ၣ် ယက့ၤဝဲဒၣ်လၢသဝီပူၤန့ၣ်လီၤ. မၤကဒီးလၢခံတနံၤ ယမံပၢၢ်ထီၣ် ယနီၣ်ထီၣ်သးဂီၤဂီၤသီသီနၤဧၢ, ယနီၣ်ထီၣ်သးဂီၤမးနၤ တၢ်တဂီၤညါအံၤ. ဘျီဒုန့ၣ် မ့ၢ်ယကဘၣ်ဃုကျဲဒ်လဲၣ်နီၤ, ဒ်သိးဒီးယကလဲၤဘၣ်လၢ မုၢ်ဂၤတဂၤန့ၣ်ဟံၣ်န့ၣ်မးနီၤ, ပှၤတမှံၤသ့ၣ်တဖၣ်န့ၣ်ဟံၣ်န့ၣ်, မ့ၢ်ယကဘၣ်ဟးဃုထီၣ်ကျဲဒ်လဲၣ်န့ၣ် ယဆိကမိၣ်တဘၣ်က့ဘၣ်နၤ. ယကဘၣ်ဃုထီၣ်တၢ်ဂ့ၢ်တၢ်ကျိၤဒ်လဲၣ် ဒ်သိးဒီးယကလဲၤဘၣ်လၢပှၤတမှံၤသ့ၣ်တဖၣ်န့ၣ်ဟံၣ်န့ၣ်, လၢယသးပူၤဒုး ယအဲၣ်ဒိးလဲၤညါန့ၣ်နၤ အိၣ်တကဲ အိၣ်တသ့အိၣ်တဘၣ်လၢၤဘၣ်နၤ. ဖဲလၢယဆိကမိၣ်တၢ်ဒီး ယခိၣ်နူာ်စိးအဆၢကတီၢ်န့ၣ်, ယမိၢ်န့ၣ်အကိးယၤလၢ ဟ့ ဖိခွါ တၢ်အိၣ်ထံး, နမံပၢၢ်ထီၣ်လံဧါ. မ့ၢ်မၢ်, ယမံပၢၢ်ထီၣ်လံမၢ်မၢ်. နမံမ့ၢ်ပၢၢ်ထီၣ်ဟီဒုန့ၣ်, မိၢ်မိၢ်ဟၢဃာ်ပအံအိၣ်, အီၣ်ဝံၤပအံသ့ၣ်တဖၣ်န့ၣ်, မ့ၢ်ဘျီဒုန့ၣ်, လဲၤကၠီးန့ၢ်ပအံဘၢသ့ၣ်တဖၣ်အံၤလၢ ပှၤတမှံၤလၢအဟဲအိၣ်လၢတၢ်သွၣ်ခိၣ်ပူၤသ့ၣ်တဖၣ်န့ၣ်မၢ်, နနၢ်ဟူဧါ တၢ်အိၣ်ထံး. မ့ၢ်မၢ် ယနၢ်ဟူမၢ်. အံၤ ကစၢ်ကျီဘီဧၢနီၤ, ယသးခုတၢ်တုၤတဲလၢာ်တဂ့ၤလီၤ. ဖဲလၢယဆိကမိၣ်ထီၣ်မ့ၢ်ယကဘၣ်လဲၤလၢ မုၢ်ဂၤဒူၣ်န့ၣ်ဟံၣ်, လၢမုၢ်ဂၤတဂၤန့ၣ် ဟံၣ်ကကလဲၤမၢ်နီၤ. ဖဲလၢယဆိကမိၣ်ထီၣ်အခါန့ၣ်, ယမိၢ်နုာ်လီၤမၤစၢၤဝဲဒၣ်ယၤလီၤနီၤ. ပဝဲဒၣ်ပဒူသဝီအလုၢ်အလၢ်အံၤန့ၣ်, မ့ၢ်ဝဲဒၣ်လုၢ်လၢ်လၢအလီၤအဲၣ်လီၤကွံလီၤနီၤ. ဘၣ်မနုၤဃိလဲၣ်န့ၣ်, ပဝဲဒၣ်ပဒူသဝီလုၢ်လၢ်အံၤန့ၣ်နီၤ, ပှၤတမှံၤမ့ၢ်ဟဲလံနီၤ, ပှၤတမှံၤမ့ၢ်ဘၣ်တၢ်ကီတၢ်ခဲမ့ၢ်ဂ့ၤ, မ့ၢ်ဟဲတုၤလၢပသဝီလံန့ၣ်, ပဝဲဒၣ်န့ၣ် ညီနုၢ်မၢ်နီၤ, ဟံၣ်ခိးဖျၢၣ်ဒဲးဃၣ်ဃၣ်န့ၣ် အဝဲသ့ၣ်မၤအီၣ်ဝဲဒၣ်ပအံဘၢဧါ, မ့တမ့ၢ်ဘၣ်န့ၣ် ကၠီၣ်ထီၣ်ဝဲဒၣ်ကိၣ်ကၠီၣ် အမျိုးစုံမၢ်နီၤ. ဘၣ်တနီၤနီၤဟီဒုန့ၣ် သုးလီၤဝဲဒၣ်လဲၤဖဲးသုး, ဘၣ်တနီၤနီၤဟီဒုန့ၣ် နီၢ်ကွ့အ့ၣ်ဧါနီၤ, မ့ၢ်တၢ်ဒိးတၢ်လၣ် တၢ်သူတၢ်သၣ်သ့ၣ်တဖၣ်ယါဒီးနီၤ, အဝဲသ့ၣ်န့ၣ် ညီနုၢ် လဲၤကၠီၤဒုးအီၣ်ပှၤတမှံၤလီၤနီၤ, တၢ်သ့ၣ်တဖၣ်အံၤန့ၣ်. အခါအံၤနၤအံၤသ့ၣ်န့ၣ် ယသ့ၣ်ညါလၢတမ့ၢ်ထဲယလဲၤကၠီၤပအံဘၢတဂၤဘၣ်, ပှၤကွၢ်ကျီၢ်ဖိဒီးယၤ, ယဖှဲးယဆံသ့ၣ်တဖၣ်န့ၣ်န့ၣ်, အဝဲသ့ၣ်နၤအံၤသ့ၣ်န့ၣ် ကဘၣ်ဟဲကၠီၤ ကဘၣ်ကတီၤဃာ်တၢ်တမံၤမံၤဒၣ်ဟီမၢ်နီၤ. ဖဲန့ၣ်နီၤ, ယၤတဂၤ တဲတသ့တဲတဘၣ်ဘၣ်နီၤ, ယသူၣ်ခုသးခုဒၣ်တနံၤညါအံၤန့ၣ်, ယဆ့ၣ်နီၤယခံတတိ ယခိၣ်တတိ, ယအိၣ်တသ့အိၣ်တဘၣ်လၢၤဘၣ်. ယကရီကဒါအီၣ်ဂ့ၤဝဲဒၣ်ပအံလၢ ယမိၢ်ပာ်ဃာ်န့ၢ်ယၤသ့ၣ်တဖၣ်န့ၣ်ယါဒီးနီၤ, ယကယုၢ်လီၤညါန့ၣ် ယကိးကတၢ်ပၠးနီၢ်ဆါဒံး, ယအီၣ်ကရီကဒါဝံၤပအံဘျီဒုန့ၣ်နီၤ, ဒုန့ၣ် ယဖီၣ်ထီၣ်ဝဲဒၣ်ပအံဘၢလၢ ယမိၢ်မၤဃာ်ဝဲဒၣ်လၢပှၤတမှံၤသ့ၣ်တဖၣ်အဂီၢ်ဘျီဒုန့ၣ်, ယန့ၢ်ထီၣ်ဝဲဒၣ်ဒီးလ့ကွၢ်ထၢၣ်, ယဝံထီၣ်လ့ကွၢ်ထၢၣ်, ယကျၢၢ်ထီၣ်ဒီးခိၣ်မီၤဃီၤဘ့ၣ်ဘီလၢ် ဘျီဒုန့ၣ်နီၤ, ယန့ၢ်ထီၣ်ဂ့ၤလၢမ့ၤဘိၣ်လၢ ခီပညီန့ၣ် ကွၢ်ကျီၢ်မုၢ်ထူၣ်ထီၣ်မ့ၢ်အိၣ်ဘှံးလီၤဒုန့ၣ် ကအီၣ်ဂီၢ်မၢ်နီၤ, ယထၢထီၣ်ဒီးမ့ၤဘိၣ်ဒီးပအံဘၢအဘိၣ်ဘျီဒုန့ၣ်, ယစံၣ်လီၤလၢဟံၣ်လီၢ်ခံတကပၤ ဘျီဒုန့ၣ် ယအိးထီၣ်ဝဲဒၣ်ကျီၢ်အကရၢန့ၣ်ယါဒီးနီၤ, ယနးကွၢ်ကျီၢ်တဒုတဒုတဒု, ကျီၢ်ဒုပှဲၤလံဘျီဒုန့ၣ်, ယကၠီၤထီၣ်ဝဲဒၣ်ဒီးနီၣ်လဲၤတဘိဘျီဒုဒီး လၢယဖံဘၣ်ခိၣ်လိၤအီၤဒုန့ၣ်ဒီး လီၤလ့ကွၢ်ထၢၣ်တဖျၢၣ်မၢ်နီၤ, ဝံၤထီၣ်ဘျီဒုန့ၣ် ဒ်ယၤဒီးနီၤ ဟးထီၣ်လၢဟံၣ်န့ၣ်နီၤ ဒီးကျီၢ်တဝီ, ယကျီၢ်တဝီအံၤန့ၣ် အသ့ၣ်ညါပှၤစၢၤကျဲလံ, တလိၣ်လၢနနီၢ်ထဲန့ၣ်ညါဘၣ်နီၤ အကစၢ်လဲၤဝဲဒၣ်ဘၣ်လီၤ. ဘူးထီၣ်ကတုၤဘျီဒုန့ၣ်, ယထံၣ်ကၠိယသကိးသ့ၣ်တဖၣ်နၤဧၢ, အဝဲသ့ၣ်နာ်က့ၤသ့ၣ်န့ၣ် ကၢ်သိးယၤလီၤ, ဟဲနီၣ်ဃီၤဝဲဒၣ်အကျီၢ်နၤဧၢနီၤ. တဘျီလၢ်လၢ်လၢပမ့ၢ်တိဖှိၣ်လိာ်သးန့ၣ်မၢ်နီၤ, ခီပညီန့ၣ် ပကျီၢ်သ့ၣ်တဖၣ်နာ်က့ၤသ့ၣ်န့ၣ် အဝဲသ့ၣ်မ့ၢ်တိလိာ်သးဘျီဒုန့ၣ်နီၤ, ကျီၢ်လၢပကတဲယၤလဲၣ်လၢအဲၣ်ဒိးကဲအခိၣ်တဒုဘၣ်တဒုန့ၣ် နၤဘျၢၣ်လိာ်သးယၤဘျၢၣ်လိာ်သးဘျီဒုန့ၣ်, ပကွၢ်မုာ်မးနီၤ, လီၤဂာ်ကၢ်သိးဒီးပှဲၤဘူၣ်ဘၣ်ဖးဒိၣ်က့လီၤမၢ်နီၤ. ဘၣ်ဆၣ်သနာ်က့ မ့မ့ၢ်တနံၤညါအံၤဒုး ကျီၢ်သ့ၣ်တဖၣ်အံၤ မ့ၢ်အ့ၣ်လိာ်သး မ့ၢ်ဘျၢၣ်လိာ်သးကန့ၣ်ဒုး, ပကဘၣ်ပြဲးအီၤဘျီဒုန့ၣ်, ပကဘၣ်တီၢ်အီၤဒီးဂ့ၢ်နီၣ်လဲၣ်လီၤနီၤ. နီၣ်လဲၣ်ဂ့ၢ်လီၤယၤဒီးနီၤ. ဘၣ်မနုၤဃိလၢပကဘၣ်တီၢ်ကျီၢ်ဒီးနီၣ်လဲၣ်ဂ့ၢ်လဲၣ်န့ၣ်, တနံၤညါအံၤဟီဒုန့ၣ် ပကဘၣ်လဲၤလၢမုၢ်ဂၤတဂၤန့ၣ်ဟံၣ်န့ၣ် အရ့ဒိၣ်မ့ၢ်ဒံး ပကကွၢ်ကျီၢ်ဘျၢၣ်လိာ်သးဒံးတမ့ၢ်ဧါ. ပလဲၤတုၤလၢနီၤ အဝဲဒၣ်သခိးကျိးအတၢ်သွၣ်ခိၣ်ပူၤဘျီဒုန့ၣ် ဖဲန့ၣ်ပပျၢ်လီၤပကျီၢ် free လီၤယၤဒီးနီၤ, ကွၢ်ဖဲအဝဲသ့ၣ်ကဘၣ်သးဃုအီၣ်ဆၣ်န့ၣ် လဲၤဒၣ်ဝဲယၤဒီးနီၤ, ဘၣ်လိၣ်ကိၢ်အလီၢ်တအိၣ်ဘၣ်. ဖဲန့ၣ်ယသကိး ပှၤကွၢ်ကျီၢ်ဒီးယၤဒ်သိးသိးသ့ၣ်တဖၣ်မၢ်နီၤ, အမံၤလၢ ဆွ့နံ ဆွ့ဖၠူ ပှၤဒီပုၢ်ဝဲၢ်ခံဂၤန့ၣ် မ့ၢ်ဝံၤဘျီဒုန့ၣ် သီစ့ တ့ထူဒီးမိကၠီၤသ့ၣ်နၤအံၤသ့ၣ်န့ၣ် အဝဲသ့ၣ်ဟဲဃီၤလၢယအိၣ်နၤဧၢ. ဖဲန့ၣ် ဝ့ၢ်သကိးထီၣ်ဒီး တနံၤညါအံၤ နဟဲကၠီၤအီၣ်မနုၤဒ်လဲၣ်, နမိၢ်မၤန့ၢ်နၤမနုၤဒ်လဲၣ်. ဒီးယဟဲကၠီၤအီၣ်မ့ၤဘိၣ်လီၤယၤဒီး ယစံးနၤန့ၣ် တၢ်တခါန့ၣ်တမ့ၢ်ဘၣ်. ယစံးနၤလၢယဲ မုၢ်ဂၤသ့ၣ်တဖၣ်န့ၣ်အဂီၢ်န့ၣ်မး, ပှၤတမှံၤသ့ၣ်တဖၣ်န့ၣ်အဂီၢ်န့ၣ်, မ့ၢ်နဟဲကၠီၤမနုၤဒ်လဲၣ်, မ့ၢ်နမိၢ်ကတဲာ်ကတီၤန့ၢ်နၤမနုၤဒ်လဲၣ်. အိ တၢ်ဝဲန့ၣ်ဧါ, ယဟဲကၠီၤပအံဘၢမုၢ်. အိ နတၢ်န့ၣ်ပအံဘၢနီၤ, မ့မ့ၢ်ယၤဟီဒုန့ၣ် ပအံဟၢမး, ပအံဟၢထီၣ်ကပၢၤလၢာ်လီၤ. မ့မ့ၢ်လၢပှၤခံဂၤန့ၣ်ဟီဒုန့ၣ် အဝဲသ့ၣ်အမိၢ်ပၢ်ကတဲာ်ကတီၤန့ၢ်အီၤလၢ ကိၣ်ကၠီၣ်မးနီၤ, အကၠီၣ်စိၣ်နီၤ. မ့မ့ၢ်သီစ့ၣ်ဒီး ဖိကၠီၣ်သ့ၣ် တ့ၣ်ထူသ့ၣ်ဟီဒုန့ၣ် အဝဲသ့ၣ်ဟဲကၠီၤဝဲဒၣ်ကိၣ်သ့ၣ်တဖၣ်မး. အိ မ့ၢ်ကန့ၣ် ဖးစိၣ်ညါမုၢ်, မ့ၢ်ကန့ၣ် ကဲ ပလဲၤဟ့ၣ်လီၤဟီယၤ. အၢ ဂ့ၤလံနၤဝဲန့ၣ်ဒုး. ဖဲမနၤန့ၣ်မ့ၢ် ပှၤတမှံၤဒီဖိမိၢ်သၢဂၤအံၤ မ့ၢ်အမံဘၣ် မံဘၣ်ဂ့ၤဂ့ၤက့ဧါ တဲတဘၣ်ဘၣ်. အၢဒီးနီၤ ယၤနာ်က့ၤသ့ၣ်န့ၣ် ယဘၣ်ယိၣ်တၢ်လၢအဝဲသ့ၣ်ဂီၢ်က့ၤ. နသုဘၣ်ယိၣ်တၢ်န့ၣ် ယသ့ၣ်ညါနီၤ, နသုဘၣ်ယိၣ်တၢ်လၢ တၢ်ပိာ်မုၣ်တဂၤန့ၣ်ဟီတမ့ၢ်ဧါ. ဖိကၠီၣ်န့ၣ် နုာ်လီၤတဲဝဲဒၣ်ဒ်န့ၣ်လီၤ. အၢ မ့ၢ်နၤ, ပိာ်မုၣ်ဖိဒီး အဒုန့ၣ် အဒီပုၢ်ဝဲၢ်ခွါတဂၤန့ၣ် အဝဲသ့ၣ် ဒိၣ်ပိာ်မုၣ်ဒိၣ်ပိာ်ခွါဖးဂ့ၤညါနၤ. အၢဒီးနီၤ ဘၣ်မနုၤဃိလၢအဝဲသ့ၣ် ဘၣ်ဟဲအိၣ်လၢတၢ်သွၣ်ခိၣ်ပူၤဘျီဒုန့ၣ် ဘၣ်ဟဲမၤ သူၣ်ဘၣ်ယၤစးအတၢ်မၤမးနီၤ, ပှၤအိၣ်ခိးတၢ်သွၣ်ခိၣ်ကစၢ်အတၢ်မၤလဲၣ်မး, ယတသ့ၣ်ညါယတနၢ်ပၢၢ်က့ဘၣ်. တတၢၢ်လိာ်သးဒီးအဝဲသ့ၣ် အဘ့ၣ်အကုနီတစဲးဘၣ်နၤ. ဖဲန့ၣ်နီၤ မ့မ့ၢ်ယၤဟီဒုန့ၣ် ယနုာ်လီၤတဲက့ၤလၢ ဘၣ်ဒီးနသုတသ့ၣ်ညါဘၣ်, နသုတပာ်သူၣ်ပာ်သးဘၣ်ဘၣ်ဟီ. ပှၤဟံၣ်ဖိဃီဖိတဒူၣ်အံၤန့ၣ် ဘၣ်သ့ၣ်သ့ၣ် တၢ်ခူသူၣ် တၢ်ကူၣ်တၢ်ဆး တၢ်ကူၣ်ထီၣ်ဖးလီၤ ကအိၣ်တခါခါဒုးတဲတဘၣ်ဘၣ်. အၢဒီးနီၤ တီထ့, ယၤနာ်က့ၤသ့ၣ် ယဆိကမိၣ် ကန့ၣ်ကြီဧါတဲတဘၣ်ဘၣ်. ကဲ မ့ၢ်ကန့ၣ်ပလဲၤဟီ. တုၤလၢပလဲၤတုၤလၢ ဖၠၣ်ဖိတဖျၢၣ်အံၤ အမဲာ်ညါ အကရၢၢ်အမဲာ်ညါဘျီဒုန့ၣ်နီၤ, ဖဲန့ၣ်ပှၤဒီဖိမိၢ်သၢဂၤအကျါတဂၤ အဖိခွါတဂၤအံၤန့ၣ် ဟဲလီၤဝဲဒၣ်လၢကရၢၢ်မဲာ်ညါဘျီဒုဒီး တူၢ်လိာ်ခီၣ်ဆၢပှၤန့ၣ်လီၤ. အိ တမုၢ်သကိးသ့ၣ် ဟဲတုၤလံဧါ, ဟဲဃီ ဟဲဃီ ဟဲထီၣ်အိၣ်ဘှံးလၢဟံၣ်ပူၤအံၤ. တဂီၤညါအံၤ ယနီၢ်ကၠီၣ်ဃာ်မ့ၤကၠီၣ်လၢနသုဂီၢ်လီၤ. မ့မ့ၢ်လၢယမိၢ်ဟီဒုန့ၣ် အဘါလီၤဖယါဒံးနၤ. ဖဲန့ၣ်နီၤ ပှၤတမှံၤ ပှၤပိာ်ခွါသးစၢ်ဖိတဂၤအံၤ အဝဲမၢပလဲၤဆ့ၣ်နီၤလၢအဟံၣ်မဲာ်ညါ တၢ်ဆ့ၣ်နီၤလီၢ်မးနီၤ. မ့ၢ်တၢ်ဆ့ၣ်နီၤလီၢ်တခါအံၤ အဝဲတ့ထီၣ်ဝဲဒၣ်စ့လဲၣ်ဒုး ပတသ့ၣ်ညါချုးက့ဘၣ်. တ့ထီၣ်ဝဲဒၣ်ဒီးဝၣ်ဘျီဒုန့ၣ်နီၤ နဆ့ၣ်နီၤကၢ်သိးဒီး ပှၤဆ့ၣ်နီၤအီၣ်ဒၣ် ပှၤဆ့ၣ်နီၤအိၣ်ဘှံးသ့ၣ်သ့ကနၤလီၤမးနီၤ. အဝဲမၢပဆ့ၣ်နီၤဖဲန့ၣ်ဘျီဒုဒီး ပလဲၤဝၢ်လီၤဆ့ၣ်နီၤဝဲဒၣ်ဖဲန့ၣ်နီၤ. တဘျီဃီဖဲန့ၣ်နီၤ ပှၤသူၣ်ဘီၣ်သးစၢ်ပိာ်ခွါဖိတဂၤအံၤ, ဝဲနီၢ်ဧၢ, တီထ့သ့ၣ်ဖှဲးဟဲတုၤလံ. အိ ဟဲတုၤလံဧါ, နနီၢ်ခွဲးလီၤမ့ၤကၠီၣ်လံ. ခဲလၢာ်ခဲဆ့နွံဂၤနီၤ. မ့ၢ်နီၤနွံဂၤ. တယံာ်တမီၢ်ဘၣ်တီၢ်ပူၤန့ၣ် ပိာ်မုၣ်ဖိလၢအဒိၣ်တၢ်ဂ့ၤဃံလၤတဂၤအံၤန့ၣ်နီၤ ဟဲကၠီၤထီၣ်ဝဲဒၣ်လီခီသ့ၣ်နၤသ့ၣ်လီၤဒုန့ၣ် ဘျၢၣ်လီၤဝဲဒၣ်မ့ၤကၠီၣ်တခွးတခွးတခွးလီၤဒုန့ၣ်နီၤ ပာ်လီၤဃာ်ဝဲဒၣ်ဒီးထံချီကိၢ်ကိၢ်လၢၤလၢၤဒီးလၢဖးဃ့သ့ၣ်မနုၤသ့ၣ်နၤ. ကဲ ပုၢ်ဒ့သ့ၣ်ဧၢ, အီၣ်နီၤ အီၣ်နီၤ, နီၢ်ဂဲၤဆၢထၢၣ်ကၠီၣ်လၢဂီၤဂီၤသီသီန့ၣ်လံ. အီၣ်ဟီနီၤ အါနၢ်တဂ့ၤ, နီၢ်ဂဲၤဆၢထၢၣ်ကၠီၣ်မ့ၤကၠီၣ်သ့ၣ်တဖၣ်အံၤလၢနသုဂီၢ်လီၤ. အံၤ အီၣ်ပၠးဒီးထံချီအံၤ. ခီၣ်ထံးဂၤပဆိကမိၣ်လၢ ပိာ်မုၣ်ဖိတဂၤအံၤ အသးနံၣ်ကထဲသိးပှၤလီၤဒီးနီၤ, ဘၣ်ဆၣ်သနာ်က့ အဝဲကိးလီၤသးလၢနီဘျီဒုဒီး ဝဲဒၣ်နၤအံၤသ့ၣ်န့ၣ် အလီၤဆီဘၣ်ပှၤက့နီၤ, ကွၢ်ဟီဒုဒီး ဒိၣ်တၢ်ဂ့ၤဂ့ၤညၣ်ပှီဝါဖိဘီၣ်ပဲာ်လဲၣ်ကပုာ်လုာ်ကကုာ်ဒီး ယကွၢ်ဒုကဘီမ့ၢ်ယၤဒံးမးနီၤ, ဘၣ်ဆၣ်သနာ်က့ အကစၢ်ကိးလီၤသးလၢနီဘျီဒုဒီးနီၤယၤဒီးနီၤ. ဖဲန့ၣ်နီၤ ပှၤတမှံၤပိာ်ခွါဖိတဂၤအံၤ နုာ်လီၤတဲဝဲဒၣ်လၢ ကဲကဲကဲ တမုၢ်သကိးသ့ၣ်ဧၢ, အီၣ်ဘျဲဘျဲအီၣ်ကးကးနီၤ, နီတနံၤဒီးနၤအံၤသ့ၣ်န့ၣ် နသုဟဲအီၣ်သ့လီၤ. ကွၢ်ဖဲနသုကဘၣ်သးဟဲအီၣ်န့ၣ် သုဟဲအီၣ်သ့အဆံးမယွ့လီၤ. ယမံၤလၢ အောင်ဘွား လီၤ. မ့မ့ၢ်ယနီၢ်မံၤဟီဒုန့ၣ် စီနန်းနွယ်, မ့မ့ၢ်ယမိၢ်အမံၤဟီဒုန့ၣ် မုၢ်ဂၤဒီးနန်းတင် လီၤ. တိၢ်နီၣ်ဃာ်နီၤ. နသုဒုးအိၣ်ဝဲဖဲဖဲအံၤဒီး နသုဟဲမၤပျီစၢၤဝဲ ဟဲတ့စၢၤဝဲ ဖၠၣ်ဖိတဖျၢၣ်အံၤအဃိသတးန့ၣ် တၢ်ဘျုးနသုဖးဒိၣ်လီၤ. ဖဲန့ၣ်နီၤ ယၤတီထ့ဟီဒုန့ၣ် ယၤန့ၣ်ယမံၤလၢတီထ့, မ့မ့ၢ်လၢယသကိးခံဂၤအံၤဟီဒုန့ၣ် ဆွ့နံၤဒီးဆွ့ဖၠူန့ၣ် တီစ့ၣ် တ့ၣ်ထူဒီးမိၢ်ကၠီၤသ့ၣ်လီၤ. ကဲ အောင်ဘွား ဧၢ, သကိး အောင်ဘွား ဧၢ, မ မ့ၢ်ဘၣ်ဆၢဘၣ်ကွၢ်ထီၣ်ဒီးသဝီတဖျၢၣ်အံၤန့ၣ်ဧါ, နလိၣ်ဘၣ်မနုၤဒ်လဲၣ်, နလိၣ်ဘၣ်တၢ်မ့ၢ်အိၣ်န့ၣ် တလိၣ်အါနၢ်ဘၣ်နီၤ, တဲပှၤသ့လီၤ. အံၤ သကိးအောင်ဘွားဧၢ, အဝဲအံၤ ဒ်သိးဒီးနသုကအီၣ်ဂီၤခီ ဂီၤဂီၤသီသီအဂီၢ်မးနီၤ, ပှၤဆွံလီၤန့ၢ်ပှၤလၢဟံၣ်န့ၣ် မၢပဟဲကၠီၤန့ၢ်နသု, ပဝဲဒၣ်ပသဝီအလုၢ်အလၢ်န့ၣ်ကအံၤလီၤ. ဝဲပတူၢ်တံၤတူၢ်တမှံၤသ့ၣ်, ပတၢ်အဲၣ်တၢ်ကွံသ့ၣ်အိၣ်ကကအံၤလီၤမးနီၤ. အၢနၤ ကၠီတီၣ်ထ့ဧၢ, တၢ်ဘျုးနၤဖးဒိၣ်လီၤ, တၢ်ဘျုးဝံၤတၢ်ဘျုးက့ၤနၤလီၤနၤ. ကဲ အီၣ်သု, သုတဲဒၣ်လဲၤလဲၤ သုတအီၣ်လဲၣ်, အီၣ်တခီခီတဲဒၣ်တခီခီယါဒီး ပအီၣ်ဝဲဒၣ်စီနၢနွဲၤ အကၠီၣ်ဃာ်ဝဲဒၣ်မ့ၤကၠီၣ်အစုလီၢ်ယါဒီးနီၤ. ပိာ်မုၣ်ဖိအမံၤလၢစီနၢနွဲၤအမ့ၤကၠီၣ်အံၤန့ၣ် တလီၤဂာ်ဒီး ပှၤကၠီၣ်လၢပသဝီတပၤဘၣ်မးနီၤ, ပှၤကၠီၣ်မ့ၤကၠီၣ်လၢတီတကပၤဘၣ်ယါဒီး အကၠီၣ်မ့ၤကၠီၣ်အံၤန့ၣ် လီၤဂာ်လၢပှၤကၠီၣ်မ့ၤကၠီၣ်လၢဝ့ၢ်ပူၤ ပှၤကၠီၣ်ဆါအီၣ်မ့ၤကၠီၣ်သ့ၣ်တဖၣ်န့ၣ်လီၤ. ပအီၣ်ဝံၣ်ညါန့ၣ် အထံချီနၢ်အံၤသ့ၣ်န့ၣ်နီၤ, အဝဲဒိထီၣ်ဃာ်ဝဲဒၣ်ထံချီန့ၣ်လၢ ထံချီတပၢၤသူပံၣ်သူပာ်ဘၣ်ဆၣ်သနာ်က့န့ၣ်, မ့မ့ၢ်လၢထံချီကိးပူၤန့ၣ် အဝဲဆွံလီၤဃာ်ဝဲဒၣ်လၢဖးဃ့လၢ အဝံၣ်တကလုာ်နၤဧၢနီၤ. လၢဖးဃ့တခါအံၤ နမူတထံၣ်ဃီန့ၣ် နအီလီၤတထံၣ်ဃီန့ၣ် ဝံၣ်တၢ်ဒုနီၤ. အထံချီအခွးဖိဆံးသ့ၣ်တဖၣ်အံၤနၤအံၤသ့ၣ်န့ၣ် တမ့ၢ်ထံခွးလၢပကတဲဒ်လဲၣ် မုၢ်ဆ့ၣ်ဂီၤဟါထံခွး ပအီညီနုၢ်ပသူညီနုၢ်လၢပသဝီပူၤသ့ၣ်တဖၣ်အံၤတမ့ၢ်ဘၣ်. အထံခွးသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ကွံာ်အထံခွးန့ၣ်လီၤ. ကွံာ်အထံခွးနၤအံၤသ့ၣ်န့ၣ် ဘၣ်တၢ်တ့ဃာ်အီၤစုလီၢ်ဂ့ၤမးနီၤ. တၢ်လၢကွံာ်ထံခွးသ့ၣ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, မ့ၢ်နသုသ့ၣ်ညါက့ဧါ. တၢ်လၢကွံာ်အထံန့ၣ် အိၣ်ဒီးအစံးဒီးအတူးဒၣ်နီၤ. မ့မ့ၢ်တၢ်လၢကွံာ်အထံစံးစံးလၢပှၤတ့ဝဲဒၣ်ကွံာ်ထံခွးမ့ၢ်ဂ့ၤ, ကွံာ်လီခီမ့ၢ်ဂ့ၤမးနီၤ, လီခီကွံာ်မ့ၢ်ဂ့ၤမးနီၤ, ပှၤသူဝဲဒၣ်အထံန့ၣ် အိၣ်တမျိုးခံမျိုးညါ. မ့မ့ၢ်လၢအတူးန့ၣ် နပှ့ၤလီၤဒုန့ၣ်နီၤ, ခီပညီန့ၣ် နက့ၤအီၣ်မ့ၤအီထံလီၤဒု, ပကတဲဒ်လဲၣ် အဘူးမးနီၤ, ကွံာ်အထံန့ၣ် အဘူးအဃိသတးန့ၣ်န့ၣ် အဝဲလီၤတကျိးဂ့ၤညီလီၤ. မ့ၢ်လီၤဒုန့ၣ် လီၤတဲာ်အီၤဒီးသဲၣ်ဖးညီလီၤ. မ့မ့ၢ်လၢကွံာ်အထံလၢအဂ့ၤသ့ၣ်တဖၣ်န့ၣ်မးနီၤ, ပှၤဃိဃာ်ဝဲဒၣ်ဟီၣ်ခိၣ်သ့ၣ်တဖၣ်န့ၣ်မး, မဲာ်သ့ၣ်တဖၣ်န့ၣ် ပှၤဃိပာ်ဝဲဒၣ်လၢမံခဲလၢာ်လီၤဒုန့ၣ်နီၤ, ပှၤဖူထီၣ်က့ၤဝဲဒၣ်ဒီးကွံာ်အထံလၢအပှ့ၤဒိၣ်, ကွံာ်အထံလၢအစံးလၢအတကးပ့ၤညီသ့ၣ်တဖၣ်န့ၣ်ယါဒ်နီၤ, ပှၤဖူထီၣ်က့ၤဘျီဒုန့ၣ် ကဲထီၣ်ဝဲဒၣ်လီခီတဘ့ၣ် ထံခွးတဖျၢၣ်အဒိ ကွၢ်ဖဲနကတ့တၢ်အဖီခိၣ်ယါဒီးနီၤ. ယအဲၣ်ဒိးတဲန့ၣ်န့ၣ် ပိာ်မုၣ်ဖိတဂၤအံၤ အပာ်လီၤန့ၢ်ပှၤကွံာ်ထံခွးသ့ၣ်တဖၣ်အံၤန့ၣ် တမ့ၢ်ကွံာ်ထံခွးဒ်သိးဒီးပအီညီနုၢ်လၢပသဝီကွံာ်ထံခွးသ့ၣ်တဖၣ်အံၤတမ့ၢ်ဘၣ်နီၤ. မ့ၢ်ဝဲဒၣ်ကွံာ်အထံခွးသ့ၣ်တဖၣ်လၢ အလုၢ်ဒိၣ်အပှ့ၤဒိၣ်လီၤနီၤ. ပအီၣ်မ့ၤကၠီၣ်ဝံၤ ပအီထံချီဝံၤဘျီဒုန့ၣ် စီနၢနွဲၣ်န့ၣ် အဝဲဟဲထီၣ်လၢဟံၣ်မဲာ်ညါလီၤဒု အဝဲသ့က့ၤဝဲဒၣ်လီဘံၣ်လီခီထံမုၢ်ထံခွးဘျီဒုန့ၣ် အဝဲစံးဝဲလၢ ပုၢ်ဒ့သ့ၣ်ဧၢ, မ့ၢ်နသုအီၣ်ဝံၤက့ၤဧါနၤ. ဝံၤဝဲယၤ, ဝံၤညါ. ဘျီဒုန့ၣ် နမံၤဘဲဝဲၢ်သ့ၣ်တဖၣ်အံၤ ဝံၣ်သိညါနီၤ. အတလီၤဂာ်ဒီးမံၤဘဲလၢပသဝီလဲၣ်. အီ, ဒ့တီၣ်ထ့ၣ်ဧၢ, မံၤဘဲသ့ၣ်တဖၣ်အံၤ ပမၤန့ၢ်အမျိုးလၢယိၤဒိၣ်ယိၤကီၢ်တကပၤဟီမး. ဘျီဒုန့ၣ် မံၤဘဲတခါအံၤဒီးအဖျၢၣ်အီၤဒီးဒိၣ်က့ၤ, အဝံၣ်သိအီၤဒီးဝံၣ်သိက့ၤ. ယၤအီၤဒုန့ၣ်နီၤ, ဒ်သိးဒီးယကန့ၢ်ရ့လိာ်မုာ်လိာ်ဘၣ်သးဒီး စီနၢနွဲၣ်အဂီၢ်န့ၣ်မးနီၤ, ယကကဲထီၣ်တံၤသကိးအဂီၢ်န့ၣ် ယဂုာ်ကျဲးစၢးလဲၤလၢ်နၤ. ယကွၢ်န့ၣ် မ့မ့ၢ်လၢ စီနၢနွဲၣ်အပုၢ်အမံၤလၢအောင်ဘွားတဂၤအံၤဟီဒုန့ၣ်, ယကွၢ်န့ၣ် အဝဲနၤအံၤသ့ၣ်န့ၣ် ဂုာ်ကျဲးစၢးရ့ဒီးပှၤ ဒ်သိးဒီးအကလီၤဒုးဒီးပှၤအဂီၢ်န့ၣ် အဝဲဂုာ်ကျဲးစၢးဝဲဒၣ်တပှၢ်က့ၤလီၤနၤ. ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, ယတဲဒၣ်ဒီးလၢယမူခိၣ်စူၤညါတပြံဘၣ်နၤ. ယဆိကမိၣ်လၢနသုကနၢ်ဟူဝဲနီၤအံၤ, စူၤညါသီၣ်ယၤယၤယၤလၢယလီၢ်ခံမးနီၤ, လၢယဖီခိၣ်အံၤမးနီၤ. အဃိသတးန့ၣ် မၤတဘၣ်ဘၣ်နီၤ, ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢနီၤ, ဝံသးစူၤလီၤ. ပာ်လၢ music သီၣ်န့ၣ်ဝံၤလီၤမးနီၤ, ပှၤဘၣ်တနီၤနီၤ ကနၣ်မံသးလၢမူခိၣ်စူၤသ့ၣ်အိၣ်က့ၤမးနီၤ. အဃိသတးန့ၣ်နီၤ, OK ပကစးလဲၤလၢပတၢ်တဲနီၤ. အောင်ဘွားန့ၣ် အဝဲဟဲဘူးလီၤလၢယအိၣ်ဘျီဒုန့ၣ်, ကၠီတီၣ်ထ့ၣ်ဧၢ, ပန့ၢ်အိၣ်ဘၣ်ဖဲအံၤဘျီဒုန့ၣ်ယါ, ပတအဲၣ်ဒိးအိၣ်ခီလီၤလီၤက့ဘၣ်. ပဟဲကၠီၤဃုာ်ဒီး တၢ်အချံသ့ၣ်မနုၤသ့ၣ်တနီၤက့မးနီၤ, တၢ်မုၢ်တၢ်ဘိအချံသ့ၣ်တနီၤက့. အဃိသတးန့ၣ် ယအဲၣ်ဒိးသူၣ်လီၤအီၣ်တၢ်ဖဲ ဖၠၣ်ခိၣ်ဖၠၣ်ဃၢၤဘျီဒုန့ၣ် ယအဲၣ်ဒိးဖျးလီၤဝဲဒၣ် တၢ်အကျိၤသ့ၣ်တၢ်အတိၤသ့ၣ်မးနီၤ. မ့ၢ်နဟ့ၣ်ပှၤအခွဲးကသ့ဧါ ကၠီတီၣ်ထ့ၣ်. ဖဲန့ၣ်မ့မ့ၢ်လၢယၤဟီဒုး, အောင်ဘွားဧၢ, ကွၢ်ဖဲနဘၣ်သးမၤန့ၣ်မၤ, နကခူၣ်လီၤထံကမျၢၢ်ဧါ, နကသူၣ်လီၤတၢ်, နကခူၣ်လီၤထံကျိၤဧါ, နကဖျးထီၣ်နၤဒ်လဲၣ်, ကွၢ်လၢနဘၣ်သးမၤန့ၣ်မၤဟီ, နမ့ၢ်လိၣ်ဘၣ်တၢ်မၤစၢၤန့ၣ် ပကမၤစၢၤနၤနီၢ်ဆါဒံး. တလိၣ်ဘၣ် ကၠီတီၢ်ထံးဧၢ, ယမၤတၢ်ယကစၢ်သ့လီၤ. ယကွၢ်ဟီၣ်ခိၣ်ဝဲအံၤ, အထုးအကၠီဖးဂ့ၤညါနၤ, မ့ၢ်သူၣ်တၢ်တမံၤဂ့ၤတမံၤဂ့ၤန့ၣ် ကဘၣ်မဲထီၣ် ကဘၣ်ကဲထီၣ်တၢ်ဟီ. အောင်ဘွားဧၢ, နဆိကမိၣ်ကွၢ်သၢတၢ်ဝဲအံၤ အကဲဝဲဒၣ်တၢ်သွၣ်ခိၣ်အဟီၣ်ခိၣ်လီၤဒီး ဝဲသ့ၣ်မနုၤသ့ၣ်ကဂ့ၤဝဲသ့မ့ၢ်ဧါ. ကဲ, မ့ၢ်ကၢ်န့ၣ် တၢ်ဘျုးတၢ်ဖှိၣ်လီၤနီၤ, ပကက့ၤပာ်စၢၤ. စီၤနၢ်နွဲၣ်, တၢ်ဘျုးဖးဒိၣ်လီၤနီၤ, အီနမ့ၤကၠီၣ်ဒီးဝံၣ်တၢ်ဒုး, နမ့ၤကၠီၣ်နစုလီၢ်သ့ၣ်တဖၣ်အံၤဒုးဘၣ်ဒီးသးပ့ၤနီၣ်တန့ၢ်လၢၤဘၣ်. တချုးလၢယက့ၤလၢ အောင်ဘွားသ့ၣ် စီၤနၢ်နွဲၣ်သ့ၣ်အဟံၣ်ဒံးဘၣ်န့ၣ် ယနိးစဲးဘၣ်ဒံး စီၤနၢ်နွဲၣ်ဒံး. မ့မ့ၢ်လၢ မုၢ်ဂၤတဂၤန့ၣ်ဟီဒုန့ၣ် တဟဲစံၣ်လီၤလၢဟံၣ်ဖီလာ်ဘၣ်. ဘၣ်ဒီးအဝဲဆ့ၣ်နီၤလၢမ့ၤတၢ်ခိၣ်န့ၣ် အဘါလီၤဖယါသ့နီၤ. ကၠီတီၢ်ထံးဧၢ, ယကလဲၤဆှၢနၤက့ၤနီၤ. ဖဲန့ၣ်နီၤ အောင်ဘွားန့ၣ် တဲဝဲဒၣ်ဒ်န့ၣ်လီၤဒီး အဝဲဟဲစံၣ်လီၤလီၤဒီး အဝဲလဲၤဆှၢပှၤတုၤလၢ ပကွၢ်ကျီၢ်အလီၢ်ညါနီၤ. ဖဲန့ၣ်ယစံးအီၤလၢ အောင်ဘွားဧၢ, ဖဲမနၤမ့ၢ်နသုမံန့ၢ်က့ၤဧါ. ပဝဲဒၣ်ဟီဒုး ပဘၣ်ယိၣ်တၢ်လၢနသုဂီၢ်က့ၤ. တၢ်ကီတၢ်ခဲအတွၤတအိၣ်နီတမံၤဘၣ်, ကၠီတီၢ်ထံးဧၢ, ပဝဲဒၣ်ပဟံၣ်ဖိဃီဖိန့ၣ် ပအဲၣ်ဘူၣ်အဲၣ်ဘါလီၤမး. အဃိသတးန့ၣ် တချုးလၢပမံဘၣ်န့ၣ် ပဘါလီၤတၢ်, ပမ့ၢ်တၢ်ပိၢ်, ပရိးထီၣ်တၢ်ထုကဖၣ်သ့ၣ်နၤသ့ၣ်ဝံၤမးပမံလီၤ. အဃိသတးန့ၣ်န့ၣ် တၢ်ကီတၢ်ခဲမနုၤဒုးမး ဟဲမၤတံာ်တာ်ပှၤတန့ၢ်ဘၣ်မးနီၤ. မ့ၢ်ကၢ်န့ၣ် နသုဟံၣ်ဖိဃီဖိအံၤန့ၣ် သုသးတံာ်ဖးဂ့ၤညါနီၤ, သုသးဖးဒိၣ်ညါယါဒီး, ကၠီတီၢ်ထံးဧၢ, ပမ့ၢ်တၢ်ပိၢ်, ပပာ်တၢ်အဲၣ်တၢ်ကွံလၢအဝဲသ့ၣ်ဖီခိၣ်လံတမ့ၢ်ဧါ. အဝဲသ့ၣ်နၤအံၤသ့ၣ်န့ၣ် တုၤလၢအန့ၢ်ဘၣ်ပတၢ်အဲၣ်တၢ်ကွံလီၤဒုန့ၣ် တမ့ၢ်လၢကမၤဆၢပှၤလၢတၢ်အၢတၢ်သီက့ဘၣ်တမ့ၢ်ဧါ, ကၠီတီၢ်ထံး. နတဲဒၣ်န့ၣ်မ့ၢ်က့နၤ ပှၤတမှံၤသ့ၣ်တဖၣ်အံၤ ဟဲအိၣ်ယံာ်ထီၣ်ဝဲဒၣ်လၢ အနွံအလါအတီၢ်ပူၤဘျီဒုန့ၣ်, ပှၤတမှံၤသ့ၣ်တဖၣ်အံၤဒီး ပဝဲဒၣ်ပှၤကွၢ်ကျီၢ်ဖိမ့ၢ်ဂ့ၤ, ပှၤဒူပူၤသဝီပူၤမ့ၢ်ဂ့ၤမးနီၤ, ပှၤသဝီဖိမ့ၢ်ဂ့ၤ, ပရင်းနှီးလိာ်သး ပလီၤဒုးလိာ်သး ပခ့လိာ်သးန့ၢ်လံယၤဒီးနီၤ. အောင်ဘွားန့ၣ် အဝဲအိၣ်ဘှံးအိၣ်သါတချုးက့ဘၣ် ယကွၢ်အီၤန့ၣ် အဝဲဖျးလီၤဝဲဒၣ်ဟီၣ်ခိၣ်သ့ၣ်တဖၣ်န့ၣ်မးနီၤ, ဖျးလီၤဝဲဒၣ်တကျိၤတကျိၤတကျိၤဘျီဒုန့ၣ်, ကၢ်သိးဒီးထံဟဲဝၢ်လီၤကညီအဂီၢ်န့ၣ်နီၤ, ဖျးန့ၢ်ဝဲဒၣ်ဒီးထံကျိဒီး ဖှံလီၤဝဲဒၣ်တၢ်ချံသ့ၣ်မနုၤသ့ၣ်ယၤဒီးနီၤ. တဘျီတခီၣ်ပကွၢ်အောင်ဘွားတဂၤ ဘၣ်မၤတဂၤလီၤမးနီၤ, လီၤဘှံးလံအဃိသတးဒီး ပလဲၤသူၣ်စၢၤအီၤက့မးနီၤ, ပလဲၤသူၣ်စၢၤအီၤတၢ်ချံတၢ်မုၢ်တၢ်ဘိသ့ၣ်နၤသ့ၣ်ယၤဒီး, မ့မ့ၢ်လၢဘၣ်ဖျးတၢ် ဘၣ်ဖျးလီၤထံကျိၤသ့ၣ်မနုၤသ့ၣ်ဟီဒုန့ၣ်, အောင်ဘွားတမၢပမၤဘၣ်, အောင်ဘွားတဟ့ၣ်ပှၤအခွဲးဘၣ်နီၤ. အဝဲတဲဒၣ်လၢ ဘၣ်ယိၣ်လၢနသုကလီၤဘှံးမး တဲပှၤဒ်န့ၣ်, ပမ့ၢ်ဖီၣ်ထီၣ်ဘၣ်ဖုးပီးတူန့ၣ် အောင်ဘွားန့ၣ်တဲဝံသးစူၤဖျးတဂ့ၤ နသုကလီၤဘှံးယါဒီးနီၤ, မနုၤဒုအဝဲကရီကဒါဟဲဂုာ်က့ၤပီးတူလၢပစုပူၤမးမးလီၤ. အဝဲတအဲၣ်ပမၤနီတစဲးဘၣ်နီၤ. မ့မ့ၢ်လၢဖှံလီၤတၢ်ချံသ့ၣ်နၤသ့ၣ်ဒုး အဝဲတတဲအါဝဲက့ဘၣ်မးနီၤ. ဖဲတယံာ်တမီၣ်ဘၣ်အတီၢ်ပူၤန့ၣ်နီၤ, ယၤဒီးပိာ်မုၣ်ဖိအမံၤလၢစီၤနၢနွဲၣ်န့ၣ်, ပလီၤဒုးလိာ်သး ဘျီဒုန့ၣ် ပရင်းနှီးလိာ်သးဒိၣ်ထီၣ်မးဒိၣ်ထီၣ်လီၤယၤဒီးနီၤ. အဝဲသ့ၣ်န့ၣ် အဝဲသ့ၣ်အိၣ်ဒၣ်န့ၣ် အိၣ်ဒၣ်ကစုဒု အိၣ်ဒၣ်သ့မးနီၤ, တဟးထီၣ်လၢတၢ်ချၢအါအါဘၣ်နီၤ. တုၤဒၣ်လဲာ်လၢအဝဲသ့ၣ်တဟဲနုာ်လီၤလၢသဝီပူၤနီတဘျီဘၣ်. မ့မ့ၢ်လၢ အမိၢ်တဂၤန့ၣ်ဟီဒုန့ၣ်နီၤ, မုၢ်ဂၤတဂၤန့ၣ်ဟီဒုန့ၣ်, အဝဲဆ့ၣ်နီၤလၢသီခါဖယါစ့ၣ်အမဲာ်ညါမးမးလီၤ. တစံၣ်လီၤကြီလၢတၢ်ဖီလာ်ကြီကြီယ့ၢ်ဘၣ်. ယမ့ၢ်လဲၤဟးတဘျီလၢ်လၢ်န့ၣ် ယထံၣ်လၢမုၢ်ဂၤတဂၤအိၣ်လၢဖယါစ့ၣ်အမဲာ်ညါလီၤနီၤ. မ့မ့ၢ်လၢအောင်ဘွားအဒီပုၢ်ဝဲၢ်ခံဂၤအံၤဟီဒုန့ၣ်, အဝဲသ့ၣ်လူဝဲဒၣ်တၢ်ဖိထံလီၤဒုန့ၣ် ထဲးပျီဝဲဒၣ်နီၣ် တၢ်လီၤဆီဘၣ်ယၤတခါဒံးဟီဒုန့ၣ်, စးထီၣ်ဖဲလၢ အောင်ဘွားသ့ၣ် အဝဲသ့ၣ်ဒီဖိမိၢ်သၢဂၤအံၤ ဟဲအိၣ်ဝဲဒၣ်ဖဲပသဝီပူၤလီၤဒုန့ၣ် ဟဲကဲဝဲဒၣ်သူၣ်ဘၣ်ယၤစါ ပှၤအိၣ်ခိးတၢ်သွၣ်ခိၣ်ကစၢ်ဝံၤအလီၢ်ခံန့ၣ် ပှၤတသံနီတဂၤလၢၤဘၣ်နၤ. လၢပသဝီပူၤအံၤန့ၣ် ပှၤအိၣ်တဆူၣ်ဘၣ်မးန့ၣ် တအိၣ်ဘၣ်နၤဧၢ. တၢ်တခါအံၤဒုး ဖးလီၤဆီဘၣ်ယၤညါနၤ. သဝီလၢအဂုၤအဂၤနၤအံၤသ့ၣ်န့ၣ် ပှၤဆိးက့ပှၤသံတအိၣ်နီတဂၤက့ဘၣ်မးနီၤ. အဝဲသ့ၣ်နၤအံၤသ့ၣ်န့ၣ် တၢ်အိၣ်ဆူၣ်အိၣ်ချ့ဖးဂ့ၤညါနၤ မ့ၢ်ဘၣ်တဲန့ၣ် အဝဲသ့ၣ်ဟဲအိၣ်ဒၣ်လၢပသဝီအံၤန့ၣ်နီၤ ယံာ်ထီၣ်ဝဲဒၣ်လၢတလါတလါဘျဲၣ်ဘျဲၣ်လံ. တၢ်မုၢ်တၢ်ဘိလၢအဝဲသ့ၣ်သူၣ်ဃာ်ဝဲဒၣ်သ့ၣ်တဖၣ်အံၤန့ၣ် အတၢ်ဒိၣ်ထီၣ်ဖးဒိၣ်လံ. တယံာ်တမီၣ်ဘၣ်န့ၣ် ကသူးထီၣ်ကသၣ်ထီၣ်ဘျီဒုန့ၣ် နအီၣ်အီၤကသ့လီၤ. သူၣ်လီၤဝဲဒၣ်ဖိဆံၣ်ဒီဘဲဆံၣ်ဒီနီၣ်ဂီၤတပိၢ် တဘၣ်ဒိးသ့ၣ် တၢ်ဒိးတၢ်လၣ်ဒုးစိၣ်လီၤနၤ. ယကွၢ်လၢအီၣ်ဘှါတဂၤအံၤ အတအိၣ်ဘှံးအိၣ်သါဒံးဘၣ်နၤဧၢ, မ့ၢ်အကစဲးသူၣ်ဒံးဝဲဒၣ်မနုၤဒုးထူၣ်မနုၤဒုးမုာ်မနုၤဒုးဘိလဲၣ်ဒုးတဲတဘၣ်ဘၣ်. အဝဲဟးခူၣ်တၢ်လဲၤလိၤနၤ, အဝဲခူၣ်လီၤဝဲဒၣ်ထံကျိ ဟးခူၣ်လီၤဝဲဒၣ်ဟးခူၣ် ပာ်ဖှိၣ်ထီၣ်ဝဲဒၣ်ဟီၣ်ခိၣ်တကျိၤတကျိၤမးနီၤ, အဝဲမၤလဲၤလၢ်နၤ. ယကွၢ်တၢ်ဆၢကတီၢ်န့ၣ်နီၤ, နုာ်လီၤဝဲဒၣ်လၢ လါမ့ၤ, အ့ဖြ့ၣ်မ့ၤလံ, တၢ်ကစူၤလီၤလီၤ. ဘျီဒုန့ၣ် ယဘၣ်ယိၣ်ဒၣ်လၢအဝဲသ့ၣ်ဂီၢ်က့ၤနီၤ, အဝဲသ့ၣ်ဖၠၣ်ခိၣ်ဒိးအံၤဒုး တၢ်မ့ၢ်စူၤဒုး တမ့ၢ်လၢကသူဘၣ်နီၤ ဖၠၣ်ခိၣ်ဒိးအံၤ. ဘျီဒုန့ၣ် ယၤဒီးပိာ်မုၣ်ဖိ အမံၤလၢစီနၢနွဲၤ ပဝဲဒၣ်ပခံဂၤ ပတၢ်ရ့လိာ်မုာ်လိာ်မးနီၤ, ပသံယောဇဉ်သ့ၣ်တဖၣ်န့ၣ် အဂၢၢ်ကျၢၤထီၣ်ဖးဒိၣ်လံယၤဒီးနီၤ, လၢယကစၢ်တဂၤဒီး ယဆိကမိၣ်ကၢ်န့ၣ်ယၤဒီး ပိာ်မုၣ်ဖိအမံၤလၢစီနၢနွဲၤနာ်က့ၤသ့ၣ်န့ၣ် အဝဲန့ၣ်မ့ၢ်ပိာ်မုၣ်တဂၤလၢတဟးကြီက့ၢ်ဘၣ်မးနီၤ, အဝဲအိၣ်လၢဟံၣ်ပူၤဒီး စံၣ်လီၤဝဲဒၣ်လၢဟံၣ်ဖီလာ်ဒီး ဖံးတၢ်မၤတၢ်ယါန့ၣ်, ပှၤကညီဒီး အိၣ်မးမးမးနီၤ, အမိၢ်ဒီးအိၣ်ဖဲန့ၣ် အကၠီဒီးအိၣ်ဒီး တလီၤဟိလီၤဖျဲၣ်လၢယဂီၢ်နီတဘျီဘၣ်နၤ, လၢယကတဲအီၤ တၢ်အဲၣ်တၢ်ကတိၤန့ၣ်မးနီၤ, ယကစးအဲၣ်အီၤအဂီၢ်န့ၣ် ယတန့ၢ်တၢ်ခွဲးတၢ်ယာ်နီတထံၣ်ဘၣ်နၤ. ဘၣ်ဆၣ်သနာ်က့ လၢယၤတဂၤယတၢ်ဆိကမိၣ်န့ၣ်မးနီၤ, ယမဲာ်ချံအတၢ်ကွၢ်အံၤန့ၣ် မ့ၢ်ဘၣ်သဂၢၢ်လိာ်သးဒီးပိာ်မုၣ်စီနၢနွဲၤအမဲာ်ချံတၢ်ကွၢ်န့ၣ်, လီၤဂာ်ဒ်သိးဒီးပမဲာ်ချံသ့ၣ်တဖၣ်န့ၣ် အကတိၤတၢ်မးနီၤ, တဲသကိးလိာ်သးတၢ် လီၤဂာ်ဒ်သိးဒီး ပဝဲဒၣ်ပခံဂၤအံၤန့ၣ်နီၤ ပနၢ်ပၢၢ်လိာ်သးလၢ ပမဲာ်ချံအတၢ်ကတိၤ, ပမဲာ်ချံတၢ်ကွၢ်လိာ်သးသ့ၣ်တကပၤလံယၤဒီးနီၤ. တၢ်ကီဘၣ်ယၤတမံၤဟီဒုန့ၣ် စီနၢနွဲၤအမိၢ်လီၤမးနီၤ. အမိၢ်န့ၣ် အမဲာ်သၣ်အိၣ်ခါတံၢ်တံၢ်လီၤ, အိၣ်ဂၢၢ်တပၢၢ်လီၤမးနီၤ, တနံၤတအ့ကြီကြီဘၣ်. အဃိသတးန့ၣ် ယဃုတၢ်ခွဲးတၢ်ယာ်လၢယကစးအဲၣ်အီၤဒီး တၢ်ခွဲးတၢ်ယာ်လၢယဂီၢ်တလီၤဟိလီၤဖျဲၣ်နီတဘျီက့ၢ်ဘၣ်နၤ. တဘျီညါယပာ်လီၤသးလၢ မ့ၢ်တုၤလီၤလၢတၢ်လါ, တၢ်လါမ့ၢ်ဝံၤဒု ယကစးအဲၣ်အီၤယၤဒီးနီၤ, ကလူအီၤဒီးထံတခီခီဘျီဒုန့ၣ် ယကစးအဲၣ်အီၤဖဲန့ၣ်လီၤယၤဒီးနီၤ. ယဆိကမိၣ်တၢ်ဒုးလွဲၢ်ပှၤထီညါ, ယဆိကမိၣ်ပာ်လၢ စီနၢနွဲၤန့ၣ်နီၤ, အမ့ၢ်အဲၣ်ယၤ အမ့ၢ်တူၢ်လိာ်ဘၣ်ဖုးယတၢ်အဲၣ်န့ၣ် ယတမၢအမၤတၢ်မၤဘၣ်ဃးဒီး သူၣ်ဘၣ်ယၤစၤ စၣ်ဒၤလၣ် ပှၤအိၣ်ခိးတၢ်သွၣ်ခိၣ်အတၢ်မၤတခါအံၤလၢၤဘၣ်. ယကကိးအိၣ်ဝဲသ့ၣ် ယကတီၣ်ထီၣ်ဝဲသ့ၣ်လၢယဟံၣ်ပူၤဘျီဒုန့ၣ် ယကပာ်ဝဲသ့ၣ်ဂ့ၤဂ့ၤဝါဝါလီၤယၤဒီးနီၤ. ယမ့ၢ်ဘၣ်တဲပၠးနသုန့ၣ်နီၤ, တမ့ၢ်လၢယကွၢ်က့ၢ်ဘၣ်, ယတဲပၠးနသုတၢ်မ့ၢ်တၢ်တီလီၤ. လၢယသဝီပူၤအံၤန့ၣ် ပှၤဒိၣ်ကျိၣ်ဒိၣ်စ့ ပှၤတၢ်အိၣ်တၢ်ယၢၤအကျါန့ၣ် ပၣ်ဃုာ်ဒီးယမိၢ်ယပၢ်သ့ၣ်က့ၢ်. ယမိၢ်ယပၢ်သ့ၣ်န့ၣ် အိၣ်ဒီးအစ့အ့ကၣ်လၢအကယၤညါ, ဒီးကျီၢ်သ့ၣ်မနုၤသ့ၣ် ဒီးလ့ၣ်သ့ၣ်မနုၤသ့ၣ် အိၣ်ဆိၣ်အိၣ်ခဲလၢာ်လီၤ. မ့ၢ်ဘၣ်တဲဒုး ယမိၢ်သ့ၣ်ယပၢ်သ့ၣ်န့ၣ် ကဲဝဲဒၣ်တီသထ့မးနီၤ, ကဲဒၣ်သထ့လၢပှၢ်ပူၤတကပၤညါဒီးနီၤ. ယဒီပုၢ်ဝဲၢ်ကျါန့ၣ် ယဒီပုၢ်ဝဲၢ်အိၣ်ယၤတဂၤလီၤမးနီၤ. ပကတဲဒ်လဲၣ် ဒ်တဖျၢၣ်လီၤယၤဒီး, အဃိသတးန့ၣ် တၢ်လၢယလိၣ်ဘၣ် တၢ်လၢယဃ့န့ၣ် တန့ၢ်ဘၣ်န့ၣ် တအိၣ်ဘၣ်နီၤ. ထီဘိန့ၣ် ယမိၢ်ဒီးယပၢ်မၤလၢပှဲၤန့ၢ်ယၤလီၤ. မၤကဒံမၤကဒါ ဃၣ်ခိၣ်ဃၣ်ခံကဒံကဒါဒီး တၢ်ဆၢကတီၢ်ပှဲၤထီၣ်ဝဲဒၣ် 2 လါလံနီၤ. အီၣ်ဘှါသ့ၣ်ဟဲအိၣ်လၢ ပသဝီတၢ်သွၣ်ခိၣ်အပူၤန့ၣ်နီၤ ပှဲၤထီၣ်ဝဲဒၣ် 2 လါလံ. ဝဲဒၣ်နၤအံၤသ့ၣ်န့ၣ် တၢ်တဂီၤန့ၣ်မးနီၤ ပမူၤထီၣ်ဒီးပကျီၢ်သ့ၣ်မနုၤသ့ၣ်ဒ်အညီနုၢ်လီၤယၤဒီး ပလဲၤစၢလီၤဝဲဒၣ်ပကျီၢ် ပပျၢ်လီၤဝဲဒၣ်ပကျီၢ်လၢတၢ်သွၣ်ခိၣ်အဟီၣ်ခိၣ်အကရၢၢ်ပူၤဝံၤလီၤဒုန့ၣ် ပဝဲဒၣ်ပှၤကွၢ်ကျီၢ်ဖိတဖုအံၤနီၤ ပလဲၤဃီၤဝဲဒၣ်လၢအီၣ်ဘှါသ့ၣ်အဟံၣ်တကပၤယၤဒီး ဖဲန့ၣ် ပကွၢ်ကၠိဟံၣ်တဖျၢၣ်အံၤ လီၤဂာ်ဒ်သိးဒီး ပှၤတအိၣ်နီတဂၤလဲၣ်နီၤ, တၢ်ဘှ့ၣ်တၢ်ဘှီကလာ်နၤ. ကိးနံၤကိးနံၤဟီဒုန့ၣ် ပဟဲဒီးပထံၣ်ဝဲဒၣ်အီၣ်ဘှါန့ၣ် သူၣ်ဒၣ်ဖျးဒၣ် မ့ၢ်ခူၣ်လီၤထံကျိၤဧါ တၢ်မၤစိးပ့ၤပိာ်ပြး မ့မ့ၢ်လၢ စီနၢနွဲၤနၤအံၤသ့ၣ်န့ၣ် လၢဟံၣ်လီၢ်ခံန့ၣ်မးနီၤ ဖီထီၣ်တ့ၤထီၣ်တၢ်ဒီး မ့ၣ်အူလုၢ်ခုၣ်ထီၣ်န့ၣ် ပထံၣ်ကၠိတထံၣ်ဃီလီၤမးနီၤ. မ့မ့ၢ်တနံၤညါအံၤဟီဒုန့ၣ် ပတထံၣ်လၢအီၣ်ဘှါဖျးတၢ်သူၣ်တၢ်လၢၤက့ဘၣ်, ပတထံၣ်လၢမ့ၣ်အူလုၢ်ခုၣ်တၢ်လၢၤက့ဘၣ်, တၢ်အိၣ်ညါဘှ့ၣ်ပြံကလး အဃိသတးန့ၣ် ယၤတဂၤ ယဆိကမိၣ်မ့ၢ် အဝဲသ့ၣ်အိၣ်တဆူၣ်ဘၣ်ဟီဧါနီၤ. ယဘၣ်ယိၣ်ပၠးတၢ်လၢအဝဲသ့ၣ်ဂီၢ်နီၢ်ဆါဒံး. ဖဲန့ၣ် တမ့ၢ်ဘၣ်, ပှၤဘၣ်အိၣ်နီတဂၤလဲၣ်. မ့ၢ်အဝဲသ့ၣ်အိၣ်တဆူၣ်ဘၣ်ဟီဧါ, တၢ်တသီၣ်တသဲနီတမံၤလဲၣ်. အၢဒီးနီၤ တီၢ်ထံး, မ့ၢ်အီၣ်ဘှါသ့ၣ်ဟံၣ်ဖိဃီဖိအမိသားစုသ့ၣ်တဖၣ်အံၤန့ၣ် မ့ၢ်တဲပြဲၢ်သ့ၣ်ဘီအကိးဘျီဒုး တဲပြဲၢ်အီၣ်ဝံၤလၢာ်လံဧါသၢဒၣ်အံၤ. အပှၤအံၤ, ဖိကၠီၤ နၤတဂၤအံၤ နဟးတဲကြီတၢ်ကန့ၣ်ဘၣ်လဲၣ်. ဟံၣ်ဖိဃီဖိတဒူၣ်လၢအမၤတၢ်ဘူၣ်တၢ်ဘါ အဲၣ်ဘူၣ်အဲၣ်ဘါတဘၢဘၢညါအံၤန့ၣ် အကကဲထီၣ်သးကန့ၣ်ကသ့ဧါ. အၢ မ့ၢ်က့ဒီးနီၤ နတဲန့ၣ်, ကဲကဲကဲ, မ့ၢ်ကန့ၣ်ဟီဒုန့ၣ် ပကလဲၤကွၢ်ပၠးဝဲနီတထံၣ်ဧါ. တနံၤညါအံၤ ပတဟဲကၠီၤအီၣ်ဘၣ်တၢ်နီတမံၤလဲၣ်နီၤ. ဟဲကၠီၤဘၣ်ပကစၢ်မ့ၤဘိၣ်လၢပကအီၣ်အဂီၢ်လီၤမၢ်. အၢ တဘၣ်နီတမံၤဘၣ်, ကဲ ပလဲၤကွၢ်ပၠးဝဲ. တုၤလၢပလဲၤတုၤလၢအီၣ်ဘှါသ့ၣ်ဟံၣ်ကရၢၢ်ဖၠၣ်ကရၢၢ်အမဲာ်ညါဘျီဒုန့ၣ်, ပကွၢ်လီၤကၠိဒၣ်လၢအဟံၣ်ကရၢၢ်ပူၤဘျီဒုန့ၣ်မ့ၢ်နီၤ. ညီနုၢ်ပလဲၤဆ့ၣ်နီၤ ခးဆ့ၣ်နီၤဒီးဝၣ် ဒ်သိးပှၤတ့ထီၣ်ဝဲဒၣ်ဒီးစပွဲခိၣ်ဝၣ်သ့ၣ်တဖၣ်န့ၣ်အလိၤန့ၣ်မ့ၢ်နီၤ. ဘၣ်တၢ်ပာ်လီၤဃာ်ဝဲဒၣ်ဒီး ကီၢ်လဲၤဖးလဲၢ်တဘ့ၣ် ဘျီဒုန့ၣ်နီၤ ဘၣ်တၢ်ပာ်လီၤဃာ်ဝဲဒၣ်ဒီးခွးသ့ၣ်မနုၤသ့ၣ်ဘျီဒုန့ၣ်, ဒ်သိးဒီးပှၤကးဘၢဃာ်ဝဲဒၣ်ကီၢ်လဲၤတဘ့ၣ်န့ၣ်ဒီး တၢ်ကံးညာ်ဝါဝါတဘ့ၣ်မ့ၢ်နီၤ. မ့မ့ၢ်လၢတၢ်ကံးညာ်အနၢၣ်ထံးလွံၢ်နၢၣ်န့ၣ်ဟီဒုန့ၣ်, ပာ်လီၤဃာ်ဝဲဒၣ်ဒီးသခိးသၣ်တနၢၣ်န့ၣ်တက့ၢ် တနၢၣ်န့ၣ်တက့ၢ်မ့ၢ်နီၤ. ပာ်လီၤ ခီပညီန့ၣ် ဒ်သိးကလံၤမ့ၢ်ဟဲန့ၣ် သုတဒံဝံၤတဂ့ၤယါဒီးနီၤ ပာ်ဃၢထီၣ်ဝဲဒၣ်ဒီး သခိးသၣ်တပာ်တက့ၢ်တပာ်တက့ၢ်န့ၣ်လီၤ. ဖဲတၢ်ကံးညာ်ဝါဝါတက့ၢ်အလိၤန့ၣ်နီၤ, ကွဲးတ့ၢ်ဃာ်ဝဲဒၣ်လံာ်န့ၣ်လီၤ. ကွဲးလီၤဃာ်ဝဲဒၣ်လၢ ပုၢ်ဒ့တီၣ်ထံးသ့ၣ်အဖှဲး ကအီၣ်အဂီၢ် လၢ စီနၢနွဲၣ် ပကရီကဒးအိးထီၣ်ဝဲဒၣ်တၢ်ကံးညာ်ဝါဝါတဘ့ၣ်ဘျီဒုန့ၣ်, လၢကီၢ်လဲၤတဘ့ၣ်အပူၤအံၤန့ၣ် ပထံၣ်ဝဲဒၣ် မ့ၤကၠီၣ်ဒီး မ့ၢ်ဘဲအဝဲၤဒီး ထံချီဖိသ့ၣ်တဖၣ်န့ၣ်လီၤ. တၢ်သ့ၣ်တဖၣ်အံၤညီနုၢ် စီနၢနွဲၣ် ကၠီၣ်ဒုးအီၣ်ပှၤဒီး ပာ်လီၤဒုးအီၣ်ပှၤလီၤတမ့ၢ်ဧါ. ဖဲကီၢ်လဲၤတဘ့ၣ်အကပၤအံၤဟီဒုန့ၣ် အိၣ်ဝဲဒၣ်ဒီးထံချီဒၢမ့ၢ်နီၤ, ထံချီကယါဒၢလၢပှၤဒိထီၣ်ဝဲဒၣ်အိၣ်ဒီးအနီၤက့ၣ်က့ၣ်န့ၣ်န့ၣ်ဧါနီၤ. ထံချီဒၢတဒၢအံၤမးန့ၣ် ခုၣ်ထီၣ်ဒံးဘျုးဘျုးဘျုးဒံး. ဖဲထံချီဒၢတဖျၢၣ်အံၤအဖီလာ်န့ၣ်နီၤ အိၣ်ဝဲဒၣ်ဒီးလံာ်တက့ၢ်အဃိသတးဒီး ယၤနၤအံၤသ့ၣ်န့ၣ် ယကရီကဒးထုးထီၣ်ဝဲဒၣ်လံာ်တက့ၢ်ဘျီဒုန့ၣ်နီၤ ယကရီကဒးဖးဝဲဒၣ်လံာ်တဘ့ၣ်အံၤန့ၣ်လီၤ. လံာ်တဘ့ၣ်အံၤန့ၣ် မ့ၢ်ဝဲဒၣ်အီၣ်ဘှါ ကွဲးတ့ၢ်ဃာ်ဝဲဒၣ်န့ၣ်လီၤ. ကၠီတီၣ်ထံးဒီး ကၠီတီၣ်ထံးသမုသကိးသ့ၣ်ကိးဂၤဒဲး, နီၢ်ကီၢ်တခီဒုန့ၣ် ပဝဲဒၣ်ပဒီဖိမိၢ်သၢဂၤအံၤ တမ့ၢ်စၣ်ဒၤလၣ်အမျိုးဘၣ်, တမ့ၢ်ပှၤကဲတၢ်သွၣ်ခိၣ်ကစၢ်ဒီး သူၣ်ဘၣ်ယၤစၤအမျိုးဘၣ်. တၢ်မၤသ့ၣ်တဖၣ်အံၤနၤအံၤသ့ၣ်န့ၣ် ပတမၤဘူၣ်ဘၣ်နီတဘျီဘၣ်. ခီဖျိလၢတၢ်အိၣ်သးအဖီခိၣ်, ခီဖျိလၢအဆ့ၣ်န့ၣ်အဖီခိၣ်, ပဘၣ်သရုပ်ဆောင် ပဘၣ်ပာ်မၤသးအဃိသတးန့ၣ် ဝံသးစူၤပျၢ်န့ၢ်ပတၢ်ကမၣ်နီၤ. ယကတဲပၠးနသုတၢ်မ့ၢ်တၢ်တီတခါ, ကၠီတီၣ်ထံးဧၢ, သီခါဖၠၣ်လၢ ဖၠၣ်ဖိတဖျၢၣ်လၢ ပလဲၤအိၣ်ပတုာ် ပလဲၤအိၣ်ကဒုအခါအံၤန့ၣ် မ့ၢ်ဝဲဒၣ်ယဖုဆွ့ၤတံ သူၣ်ထီၣ်ဃာ်ဝဲဒၣ်လၢ အသီခါဖးဒိၣ်ဒ်သိးဒီး ကလဲၤအိၣ်ကဒုဒီးကလဲၤစ့ၣ်တယါအဂီၢ်လီၤ. မ့ၢ်ဘၣ်တဲပၠးနသုန့ၣ် ဖၠၣ်လၢပလဲၤအိၣ်ကဒုအီၤ ပလဲၤအိၣ်ပှဲၤထီၣ်ခံလါတဖျၢၣ်အံၤန့ၣ်နီၤ, မ့ၢ်ဝဲဒၣ်ယဖုတ့ဃာ်ဝဲဒၣ်န့ၣ်လီၤ. ယဖုန့ၣ် မ့ၢ်ဝဲဒၣ် စီၤပၤအစၢၤအသွဲၣ်တဂၤလီၤ. ကၠိဆၢကတီၢ်ဖဲလၢ ကီၤလၤဝါဟဲနုာ်လီၤပၢဝဲဒၣ် ပယီၤကီၢ်အဆၢကတီၢ်န့ၣ် ယဖုနၤအံၤသ့ၣ်န့ၣ် ဖဲန့ၣ် အဝဲဘၣ်စံၣ်အိၣ်ခူသူၣ်လီၤဒုန့ၣ် အဘၣ်စံၣ်ပလဲၤသးယါဒီးနီၤ. ဖဲလၢအစံၣ်ပလဲၤသးအဆၢကတီၢ်ခါန့ၣ် အဝဲတ့ထီၣ်ဝဲဒၣ်ဖၠၣ်တဖျၢၣ်အံၤဒီး မၤဘူၣ်ဝဲဒၣ်ဖၠၣ်တဖျၢၣ်အံၤလီၤ. တုၤလၢယဖုန့ၣ် အတ့ထီၣ်ဝဲဒၣ်ဖၠၣ်တဖျၢၣ်အံၤဝံၤဘျီဒုန့ၣ်နီၤ, တၢ်ထူးတၢ်တီၤတဝာ်လၢအိၣ်ဒီးအီၤန့ၣ် အဝဲခူၣ်လီၤဝဲဒၣ်ဖဲ ဖၠၣ်တဖျၢၣ်အံၤအကရၢၢ် ဟီၣ်ခိၣ်အလိၤတတီၤတီၤန့ၣ်လီၤ. တၢ်ဂ့ၢ်သ့ၣ်တဖၣ်အံၤန့ၣ် တချုးလၢ ယဖုအသံဒံးဘၣ်န့ၣ် အဝဲတဲထွဲဝဲဒၣ်ဒီး မၢလီၤပာ်ဝဲဒၣ်ယပၢ်ဒ်န့ၣ်လီၤ. ယဖုန့ၣ် အဝဲကခူၣ်ထီၣ်က့ၤတၢ်ထူးတၢ်တီၤသ့ၣ်တဖၣ်အံၤန့ၣ် တၢ်ခွဲးတၢ်ယာ်တအိၣ်လၢအဝဲကခူၣ်ထီၣ်ဝဲဘၣ်, တၢ်ဆၢကတီၢ်သ့ၣ်တဖၣ်တဟ့ၣ်အီၤဘၣ်. အဝဲဘၣ်ဟးအိၣ်ခူသူၣ်ခူလံာ်မးနီၤ. ဘၣ်မနုၤဃိလဲၣ်, တၢ်ဝါမဲာ်သ့ၣ်မ့ၢ်သ့ၣ်ညါဘၣ်ဖုးအီၤလၢအဝဲကဲဝဲဒၣ်ကစီၤပၤအစၢၤသွဲၣ်အမျိုးအနွယ်ဒီး ပှၤကက့ၤဖီၣ်အီၤက့လီၤမးနီၤ. အဃိသတးန့ၣ် ယဖုန့ၣ် တချုးလၢသံဘၣ်ဒီးမၢလီၤပာ်ဃာ်ဝဲဒၣ်ယပၢ် လၢအဝဲခူၣ်လီၤဃာ်ဝဲဒၣ်တၢ်ထူးတၢ်တီၤတဝးမးနီၤ, ဖဲဖၠၣ်တဖျၢၣ်န့ၣ် အဖီလာ်န့ၣ်ယါဒီးနီၤ, ဖဲတတီၤတီၤယါဒီး ယပၢ်နၢ်အံၤသ့ၣ်န့ၣ် အဝဲကခူၣ်ထီၣ်က့ၤဝဲဒၣ် ကဟးဃုဝဲဒၣ်တၢ်ထူးတၢ်တီၤအံၤဒီး တၢ်ခွဲးတၢ်ယာ်တဟဲပၢၢ်ထီၣ်က့ဘၣ်မးနီၤ, တၢ်ဆၢကတီၢ်တဟ့ၣ်အီၤတၢ်ခွဲးတၢ်ယာ်က့ဘၣ်. ယပၢ်နၢ်အံၤသ့ၣ်န့ၣ် အဝဲကဲဝဲဒၣ်ပှၤတဂၤလၢ ထီဒါက့ၤဝဲဒၣ်ဒုၣ်ဒါ တၢ်အၢတၢ်သီသ့ၣ်တဖၣ်မးနီၤ. အဒုန့ၣ် အကဲဝဲဒၣ်ပှၤသုးဖိတဂၤယါဒီး အဝဲကွၢ်ဆၢၣ်မဲာ်ဝဲဒၣ်ဒီးဒုၣ်ဒါသ့ၣ်နၤသ့ၣ်ဝံၤဘျီဒုန့ၣ် တချုးလၢအသံဒံးဘၣ်န့ၣ် ယပၢ်န့ၣ် အမၢလီၤထွဲပှၤလၢ နဖုတၢ်ထူးတၢ်တီၤအိၣ်ဝဲဒၣ်ဖဲဖၠၣ်တဖျၢၣ်န့ၣ် ဟီၣ်ခိၣ်ဟီၣ်ကဝီၤပူၤလီၤဒီး အဃိသတးန့ၣ် ပဝဲဒၣ်နၤအံၤသ့ၣ်ဒီး ဒ်သိးဒီးပကခူၣ်ထီၣ်က့ၤ ပအမှ့ၢ် ပပၢ်ပဖုအမှ့ၢ်သ့ၣ်တဖၣ်အံၤအဂီၢ်န့ၣ် ပဘၣ်ဟဲပျိၤလဲသး, ပဘၣ်ဟဲသရုပ်ဆောင်, ပဘၣ်ဟဲပာ်မၤသး ဟန်ဆောင်သး လၢနသုသဝီအတၢ်သွၣ်ခိၣ်ဟီၣ်ခိၣ်ပူၤအံၤဒီး ပဃ့ဝံသးစူၤဘၣ်နသုသပှၢ်ကတၢၢ်လီၤ. ဝံသးစူၤပျၢ်ဘၣ်ပတၢ်ကမၣ်နီၤ. ပက့ၤခူၣ်က့ၤပကစၢ်အမှ့ၢ်ဘၣ်ဆၣ်သနာ်က့ ပတသ့ၣ်ညါအလီၢ်အကျဲလီၤတံၢ်ဘၣ်အဃိသတးဒီး ပပာ်မၤသးဒ်သိးဒီးပသူၣ်လီၤတၢ်မုၢ်တၢ်ဘိဘျီဒုန့ၣ် ပဟးဃုဝဲဒၣ်ပဖုအမှ့ၢ် အတၢ်ထူးတၢ်တီၤသ့ၣ်တဖၣ်အံၤန့ၣ်လီၤ. တၢ်မုၢ်တၢ်ဘိသ့ၣ်တဖၣ်န့ၣ် တကဲထီၣ်တၢ်ခီလီလီဘၣ်. အခါအံၤလၢအဒိးထီၣ်တနီၤဒိးထီၣ်လံ, လၢအသၣ်ထီၣ်တနီၤဒီးအသၣ်ထီၣ်လံ. ကၠီတီၣ်ထံးဒီးအဖှဲးသ့ၣ်တဖၣ် သုမ့ၢ်ဘၣ်သးဒ့အီၣ်ဒီးဒ့အီၣ်န့ၢ်လံ. ကွၢ်ဖဲနသုကဘၣ်သးမၤန့ၣ်ယါဒီး တၢ်ထူးတၢ်တီၤဒီးပဃုက့ၤဘၣ်လံ. အခါအံၤန့ၣ် ပဒိးန့ၢ်ဘၣ်က့ၤပဖုအမှ့ၢ်လၢတၢ်သွၣ်ခိၣ်ပူၤလံယါဒီး ယအဲၣ်ဒိးတဲကၠီတီၣ်ထံးသ့ၣ်အဖှဲးလၢ တၢ်ကတိၤလီၢ်ခံကတၢၢ်တခါဟီဒုန့ၣ်, တၢ်ကတိၤလီၢ်ခံကတၢၢ်တမံၤဟီဒုန့ၣ် ကၠီတီၣ်ထံးသ့ၣ်အဖှဲးန့ၣ် နသုတၢ်ဘျုးတၢ်ဖှိၣ် အိၣ်လၢပဖီခိၣ်အဃိသတးဒီး ပပာ်တ့ၢ်န့ၢ်တၢ်ထူးတၢ်တီၤတနီၤလၢ ကၠီတီၣ်ထံးသ့ၣ်အဂီၢ်န့ၣ်လီၤ. တၢ်ထူးတၢ်တီၤလၢ ယပာ်တ့ၢ်ဃာ် ပပာ်တ့ၢ်ဃာ်န့ၢ် ကၠီတီၣ်ထံးသ့ၣ်အဖှဲးအဂီၢ်ဟီဒုန့ၣ် ယခူၣ်လီၤဃာ်လၢ ယခူၣ်လီၤပာ်ဘၢဃာ်ဝဲဒၣ်လၢ နသုသူၣ်လီၤန့ၢ်ယၤ တၢ်ဖိချံ ဖဲထံကျိအခၢၣ်သးတီတီန့ၣ်လီၤ. ဖဲန့ၣ် ယခူၣ်လီၤပာ်ဃာ်ဒီး တပၢၤဟီၣ်ခိၣ်တဖျၢၣ်, နသုလဲၤခူၣ်ထီၣ်ဖဲန့ၣ်န့ၣ် နသုကထံၣ်ဝဲဒၣ်တပၢၤဟီၣ်ခိၣ်တဖျၢၣ်လီၤ. ဖဲအကိပူၤန့ၣ် အိၣ်ဝဲဒၣ်ဒီးထူကဘျၣ်သ့ၣ်တဖၣ်လီၤ. ကၠီတီၣ်ထံးဧၢ, ထူကဘျၣ်သ့ၣ်တဖၣ်အံၤန့ၣ် နသုကဘၣ်နီၤလီၤနသုသးလီၤ. မ့မ့ၢ်ကၠီတီၣ်ထံးဒီးသဝီသးပှၢ်ဟီဒုန့ၣ် နသုဟံးဝဲဒၣ် နသုကဘၣ်ဟံးဝဲဒၣ် ထူကဘျၣ်တဂၤခံကဘျၣ် မ့မ့ၢ်နသကိးလၢကွၢ်ကျီၢ်ကၢ်သိးနၤသ့ၣ်တဖၣ်န့ၣ်ဟီဒုန့ၣ် နီၤလီၤအဝဲသ့ၣ်တဂၤန့ၣ် ထူကဘျၣ်တကဘျၣ်, တဂၤန့ၣ် ထူကဘျၣ်တကဘျၣ်. မ့မ့ၢ်လၢပှၤသူၣ်ဘီၣ်သးစၢ်လၢဒူသဝီပူၤသ့ၣ်တဖၣ်အဂီၢ်ဟီဒုန့ၣ် ယပာ်တီၢ်ဃာ်န့ၢ်အဝဲသ့ၣ်ထူကဘျၣ်တကဘျၣ်က့ၤ. အဝဲန့ၣ်ဟီဒုန့ၣ် ပှ့ၤအီၣ်ပှ့ၤအီၣ်ဖီအီၣ်တ့ၤအီၣ် သူၣ်ခုသးခုသူၣ်ဖှံသးညီအဂီၢ်ယၤဒီး ကၠီတီၣ်ထံးဧၢ, ကၠီတီၣ်ထံး, နတီခိၣ်ရိၣ်မဲဒီးနီၤလီၤထူကဘျၣ်သ့ၣ်တဖၣ်အံၤနီၤ. ယအဲၣ်ဒိးတဲဒံးတၢ်ကတိၤလၢလီၢ်ခံကတၢၢ်တခါဒံး ကၠီတီၣ်ထံးဧၢ, ယနီၢ်စီၢ်နၢနွဲၣ်န့ၣ် ကၢ်သိးဒီးကၠီတီၣ်ထံး သးအိၣ်အီၤ သံယောဇဉ်အိၣ်အီၤအသိးန့ၣ် ယနီၢ်စီၢ်နၢနွဲၣ်နာ်က့သ့ၣ်န့ၣ် အသးအိၣ်နၤဒီးအသံယောဇဉ်အိၣ်နၤလီၤ. မုၢ်ကအိၣ်ဝဲတနံၤန့ၣ် ပကက့ၤတိၢ်နီၣ်လီၤက့ၤပသးသု ကၠီတီၣ်ထံး, လၢပှၤတမှံၤဒီဖိမိၢ်သၢဂၤ မ့ၢ်တၢ်တဲဖိဒ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. စံးဘျုးဘၣ်ဒီပုၢ်ဝဲၢ်မိၢ်ပၢ်သရၣ်သမါပုၢ်ဒ့နီၢ်နီၢ်ကၠီကၠီလၢ ဒိကနၣ်ဒီးဟ့ၣ်ဂံၢ်ဟ့ၣ်ဘါ Rain Gold Karen Story Channel အံၤန့ၣ်လီၤ. ကစၢ်ယွၤကဆိၣ်ဂ့ၤသုကိးဒံးနီၢ်ဂၤဒဲးဒီး တၢ်ထံတၢ်တီကစၢ်ကဆိၣ်ဂ့ၤသုကိးဒံးကိးဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢမုာ်.